ဆိန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဆၢဂ့ၤဆၢဝါသကိးလိာ်သးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးတနွံဘၣ်တနွံ ဒီးပချုးန့ၢ်ဘၣ်နွံဖးဖီ တၢ်ဘူၣ်တၢ်ဘါဒ်အသိးဒီး စံးဘျုးဘၣ်ကစၢ်ဒိၣ်မးန့ၣ်လီၤ. အခဲအံၤ ပကစးထီၣ်သကိးတၢ်ဘူၣ်တၢ်ဘါအဆိန့ၣ် ပကရူၢ်သကိးဝဲဒၣ် ယၤကိာ်အဆၢဒိၣ် 4 ဆၢဖိ 8 မ့ၢ်ဝံၤဒီးကွဲမုာ်ဘၣ်ကစၢ်လၢတၢ်ထုကဖၣ်န့ၣ်လီၤ. ယၤကိာ်အဆၢဒိၣ် 4 ဆၢဖိ 8, သုဘူၣ်သုသးဆူယွၤအအိၣ်တက့ၢ်, ဒီးကသုဘူၣ်အသးဆူသုအိၣ်လီၤ. ဘၣ်ထုကဖၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ပၢ်ယွၤဧၢ, နအဲၣ်ဘၣ်ပှၤ, ဒီးလၢစးထီၣ်လၢဂီၤပတလၢခဲအဆၢကတီၢ် နအံးထွဲကွၢ်ထွဲဘၣ်ပှၤအဃိဒီးတၢ်ဘျုးဒိၣ်မးလီၤ. တကးဒံးဘၣ်ဒီးဖဲဘူၣ်သကိးဘါသကိးဘၣ် နွံဖးဖီတၢ်ဘူၣ်တၢ်ဘါ ဒ်အံၤအသိးဒီးစံးဘျုးဘၣ်ကစၢ်ဒိၣ်မးန့ၣ်လီၤ. ပၢ်ဧၢ, ပတၢ်ဘူၣ်တၢ်ဘါတဘျီညါအံၤန့ၣ် ပကွဲမုာ်ဘၣ်ကစၢ်ယွၤ လၢကစၢ်ဟဲလီၤအိၣ်ဒီးပှၤန့ၣ် ကစၢ်ကလုၢ်ကထါမ့ၢ်ဂ့ၤ, ဒီးပတံၤလၢကဆှၢပှၤလၢတၢ်ထုကဖၣ်အလၢပှဲၤမ့ၢ်ဂ့ၤ, ဒ်သိးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ်လၢ ကွၢ်ထွဲန့ၢ်ပှၤ ဆဲးဒိးန့ၢ်ပှၤတၢ်အီၣ်ဖံလၢဆှၢပှၤလၢတၢ်ဒ့မ့ၢ်ဂ့ၤဒီး မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် လၢဝၤနုာ်တဲာ်နံၤ တၢ်ထုကဖၣ်ကိးဒံကိးနီၢ်ဂၤဒဲးသ့ၣ်တဖၣ်ဂ့ၤ ပၢ်ဧၢ, ဆိၣ်ဒီးမၤစၢၤလၢ်ဘၣ်န့ၣ်တက့ၢ်. ဒ်သိးလီၤ ပၢ်ယွၤဧၢ, ဆိၣ်ဒီးမၤစၢၤဘၣ်စ့ၢ်ကီး ပဝဲသ့ၣ်တဖၣ် ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး ပဟဲသုးဘူးပသးဆူသရိာ်စိမိပူၤ, ဒီးပဟဲဘူၣ်သကိးဘါသကိးတၢ်ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးပဒီပုၢ်ဒီဝဲၢ်တနီၤ ဘူၣ်သကိးဘါသကိးတၢ်ဒီးပှၤလၢ Zoom မ့ၢ်ဂ့ၤ Facebook Live မ့ၢ်ဂ့ၤ YouTube သ့ၣ်တဖၣ်ကိးဒံကိးနီၢ်ဂၤဒဲးသ့ၣ်တဖၣ် ဆိၣ်ဂ့ၤဘၣ်န့ၣ်တက့ၢ်. တၢ်ဘူၣ်တၢ်ဘါတဘျီညါအံၤ ကစၢ်ဧၢ, ဒီး စဲးဖီကဟၣ်သ့ၣ်တဖၣ်မ့ၢ် line connection တၢ်ခဲလၢာ်ခဲဆ့ ကျဲၤသးဂ့ၤဘၣ်ကသ့အဂီၢ် ပၢ်ဧၢ, ပအးလီၤသးနစုပူၤလီၤ. ဆိၣ်ဂ့ၤဘၣ်ပှၤန့ၣ်တက့ၢ်. တူၢ်လိာ်ဘၣ်တၢ်ထုကဖၣ် သးညီဘၣ်ပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. လၢယ့ၣ်ၡူးခရံာ်ဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိးဝဲဒၣ် ထါအသီန့ၣ် 130, ထါအသီ 130 အတၢ်အဲၣ်ဖျါအါထီၣ်ကိးနံၤ အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်ကိးဆၢဒၢန့ၣ်တက့ၢ်. က့ၤ ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး မ့ၢ်ဖံဖုလၢဆှၢပှၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်အဆၢကတီၢ်န့ၣ်လီၤ. ဒ်ပညါသရၣ်မုၣ်လၢခံကီၢ်ဟ့ၣ်နီၤပှၤကစၢ်ကလုၢ်ကထါဃုထၢပာ်ဝဲဒၣ် လံာ်စီဆှံခံတီၤ, တၢတတီၤန့ၣ် ဖျါဖဲ ယိၤဟၣ်အဆၢဒိၣ် 14 အဆၢဖိ 27, ယိၤဟၣ်အဆၢဒိၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ် သုတကိၢ်သုတဂီၤတဂ့ၤ, ဒီးသုတသးအုးတဂ့ၤ. ခံတီၤတတီၤန့ၣ် ဖျါဖဲ တၢ်စံးထီၣ်ပတြၢၤယူၢ် 73 အဆၢဖိ 25, 26, တၢ်စံးထီၣ်ပတြၢၤယူၢ် 73 အဆၢဖိ 25, 26 န့ၣ်, မ့ၢ်မတၤအိၣ်ဝဲလၢယဂီၢ်လၢမူခိၣ်တဂၤလဲၣ်, ဒီးလၢနၤအမဲာ်ညါန့ၣ် တဘၣ်ယသးလၢပှၤအိၣ်လၢဟီၣ်ခိၣ်ချၢနီတဂၤဘၣ်. ယညၣ်ဒီးယသးလၢာ်ဝဲလီၤ. ယွၤမ့ၢ်ယသးအလၢာ်, ဒီးယဂီၢ်န့ၣ် လီၤထူလီၤယိာ်လီၤ. အခဲအံၤ ဟ့ၣ်လီၤက့ၤတၢ်ဆၢကတီၢ်လၢပညါလၢခံကီၢ်ဟ့ၣ်နီၤပှၤကစၢ်ကလုၢ်ကထါ မ့ၢ်ဝဲဒၣ်ပညါသရၣ်မုၣ်ကဲဘျုးဖီန့ၣ်လီၤ. ဟါလၢအဂ့ၤကိးဂၤဒဲး, ဒီးဒ်န့ၣ်အသိးန့ၣ်လီၤ ပအိၣ်ဒီးပဒီပုၢ်ဝဲၢ် တနီၤလၢဆဲးကျိးနံၣ်တီၤအဂီၢ်ဒုဒီး တနီၤဒုကမ့ၢ်လၢ ဂီၤလၢအဂ့ၤ နၤလၢအဂ့ၤ, အဃိသတးန့ၣ် တၢ်ဆၢကတီၢ်လၢအဂ့ၤကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး စံးဘျုးစံးဖှိၣ်ဘၣ်ကစၢ်ဒိၣ်မးလီၤ လၢစိာ်ဆှၢပှၤ လၢပတၢ်အိၣ်မူပူၤတသီဘၣ်တသီလီၤ ပလဲၤခီဖျိပဝဲပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးဒ်န့ၣ်အသိးန့ၣ် ပအိၣ်ဒီးတၢ်ခွဲးတၢ်ယာ် တၢ်သဘျ့လၢပကဘူၣ်ထီၣ်ဘါထီၣ်ဘၣ်ကစၢ်, ဒီးအခဲအံၤဆၢကတီၢ်စ့ၢ်ကီးမ့ၢ်ဝဲဒၣ်နွံဖးဖီတၢ်ဘူၣ်တၢ်ဘါလီၤ. ယစံးဘျုးဘၣ်စ့ၢ်ကီး ကစၢ်ယွၤလၢဟ့ၣ်ယၤတၢ်ခွဲးတၢ်ယာ် ဒ်န့ၣ်အသိးပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်လၢယကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်ယွၤအပှၤဂီၢ်မုၢ်လၢဆၢကတီၢ်နၣ်ရံၣ်န့ၣ်လီၤ. တၢ်ဂ့ၢ်ခိၣ်တီဒ်န့ၣ် ယအဲၣ်ဒိးတဲဒၣ်န့ၣ် တၢ်လၢအဘၣ်ထွဲဒီး ကစၢ်ယွၤအဲၣ်ဒိးဝဲဒၣ်လၢပကထံၣ်သ့ၣ်ညါအီၤ, တၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ်ကစၢ်ယွၤအဲၣ်ဒိးဝဲဒၣ်လၢပကထံၣ်သ့ၣ်ညါအီၤ, လၢအဆိဒ်န့ၣ် ယအဲၣ်ဒိးတဲဝဲဒၣ်တၢ်အဒိဖိတခါန့ၣ်လီၤ. တဘျီန့ၣ် တဲဝဲဒၣ် တၢ်ကွဲးအသးစ့ၢ်ကီးနီၣ်မး ပိာ်မုၣ်လၢအမဲာ်ချံတထံၣ်တၢ်တဂၤ အိၣ်ဝဲဒၣ်တဂၤ, အဝဲတဲဝဲဒၣ်န့ၣ် ယဘၣ်တ့ၢ်တၢ်ကီတၢ်ခဲတခါနီၤ လၢအပူၤကွံာ်ခါန့ၣ်နီၤ, အပူၤကွံာ်အိၣ်ဘှံးနံၤဂီၤခီန့ၣ် တဲဝဲဒၣ် သးလဲထီၣ်သးကူသးကၤ ဒီးသးဒိးထီၣ်ခီၣ်ဖံးခီၣ်ဖျီၣ်သ့ၣ်တဖၣ်, ဘၣ်ဆၣ်န့ၣ်နီၤ လၢတၢ်အံၤပူၤန့ၣ် သးကူသးကၤဒီးသးဒိးထီၣ်သ့ၣ်တဖၣ်အံၤန့ၣ် မ့ၢ်ဘၣ်လီၤဘၣ်စးတဘၣ်လီၤဘၣ်စးန့ၣ် သးတသ့ၣ်ညါဘၣ်. ပသ့ၣ်ညါဘၣ်ဒ်သိးပကတဲနီၤ အဝဲမ့ၢ်ပှၤလၢအမဲာ်ဘျီၣ်တဂၤအဃိသတးန့ၣ်နီၤ အမဲာ်တထံၣ်တၢ်တဂၤ ဒီးဒ်န့ၣ်အသိးန့ၣ် တဲသးဝးစ့ၢ်ကီးတအိၣ်လၢဟံၣ်ဘၣ်ဒီး အဃိသတးန့ၣ်န့ၣ် အကစၢ်စ့ၢ်ကီးန့ၣ် အဲၣ်ဒိးသ့ၣ်ညါဝဲဒၣ်လၢ သးလီၣ်ထီၣ်သးသးတဘျီအံၤဘၣ်နီၤ သးဘှီထီၣ်သးသးတဘျီန့ၣ် မ့ၢ်ဝဲတၢ်လီၤဘၣ်လီၤဘၣ်စးစဒီဧါဒီး ဒ်န့ၣ်အသိးန့ၣ်ဒီး ပဝဲပိာ်မုၣ်သ့ၣ်တဖၣ်စ့ၢ် အါတက့ၢ်ပကၤစ့ၢ် match လီၤသးမး ပကၤသးမ့ၢ်ဘၣ်နီၤ အဝဲစ့ၢ်ကီးန့ၣ်နီၤ ကအဲၣ်ဒိးဝဲဒၣ်ဒ်န့ၣ် အဃိသတးအဲၣ်ဒိးသ့ၣ်ညါဝဲ ဒီးပှၤလၢကကွၢ်န့ၢ်အီၤတအိၣ်ဘၣ်အဃိသတးန့ၣ် ဒ်ပှၤမဲာ်တထံၣ်တၢ်သ့ၣ်တဖၣ်သူဝဲအသိး မၤဝဲအသိးန့ၣ် အဝဲမၤဝဲဒၣ် မၤဝဲဒၣ်န့ၣ် တဲဒၣ်သးဟံးထီၣ်သး phone, ဟံးထီၣ်အ phone ဝံၤဘျီဒ်န့ၣ် ဆီၣ်လီၤဝဲဒၣ် Siri ဒီးတဲဝဲဒၣ်နီၤ တဲဝဲဒၣ်လၢ အကအိးထီၣ်န့ၢ်ဝဲဒၣ် application လၢအမ့ၢ်ဝဲဒၣ် Be My Eyes application ဝဲန့ၣ် ဘျီဒ်န့ၣ် သးအိးထီၣ် အဃိသတးန့ၣ်န့ၣ် ဘျီဒီး တဲသးမ့ၢ်နီၤ ဒီးမၢသးဆီၣ်လီၤ ဒီးသးဆီၣ်လီၤတဘျီဃီလီၤ Siri န့ၣ် အတၢ်တဲသးမ့ၢ်နီၤ တဲဝဲဒၣ်လၢ Be My Eyes ဝဲန့ၣ် အဝဲ application န့ၣ် အဝဲနဲၣ်လီၤဘၣ်တၢ်တဲသးလၢ call first available volunteer ပှၤလၢအမၤစၢၤနၤသ့ လၢအကြၢးဒီးနၤတဂၤန့ၣ် ကိးအီၤလၢမဲာ်ညါ ဒီးအဝဲဆီၣ်ဝဲဝံၤဒီးတဲဝဲဒၣ်ဒ်န့ၣ်နီၤ တဲဝဲဘျီဒ်န့ၣ်နီၤ ဆီၣ်လီၤဝဲဒၣ် button န့ၣ် တဲဝဲဒၣ် ဘျီဒီး တဲဝဲဘျီန့ၣ် တဲလၢစှၤ second အပူၤန့ၣ် ပှၤကညီတဂၤအကလုၢ်သီၣ်ဒီးတၢ်စံးဆၢအီၤလၢ တဲယၤန့ၣ် ယမံၤမ့ၢ်စူလီၤ ကဲယမၤစၢၤနၤတၢ်မနုၤသ့လဲၣ်နီၤ အဝဲလၢပှၤမဲာ်တထံၣ်တၢ်အဂီၢ်နီၤ ဘျီဒီးသးတဲအီၤတၢ်ဘျုးဒိၣ်မးန့ၣ်လီၤ. ဒီးသးတဲအီၤလၢ မ့ၢ်နတဲယၤကသ့ဧါ အခဲအံၤန့ၣ် ယအဲၣ်ဒိးသ့ၣ်ညါမ့ၢ်နီၤ ယအဲၣ်ဒိးသ့ၣ်ညါလၢအခဲအံၤန့ၣ်နီၤ ယကၤထီၣ်ယကူယကၤ ယဒိးထီၣ်ခီၣ်ဖံးခီၣ်ဖျီၣ်သ့ၣ်တဖၣ်န့ၣ်နီၤ အလွဲၢ်တဖၣ်န့ၣ် မ့ၢ်ဘၣ်လီၤဘၣ်စးကစီဒီဧါနီၤ အဝဲသံကွၢ်ဝဲဒၣ် စူန့ၣ်မ့ၢ်နီၤ လၢအဟဲ Siri တၢ်တဲအီၤတဂၤ လၢအဟဲအိၣ်ဖျါထီၣ်တဂၤန့ၣ် ဘျီဒ်န့ၣ် ဒ်သိးစူကထံၣ်သးအဂီၢ်န့ၣ် တဲသးဟံးထီၣ်သး phone ဘျီဒီး ဖျါဝဲလၢအကစၢ်အနီၢ်ကစၢ်အိၣ်မ့ၢ်နီၤ, ဖျါဝဲလၢအနီၢ်ကစၢ်အိၣ်အဃိသတးန့ၣ် ခီဖျိလၢတဲဝဲဒ်န့ၣ်အဃိသတးန့ၣ် ပှၤလၢအအိၣ်လၢန့ၣ်ဂၤန့ၣ် ထံၣ်ဖျါအဝဲအဂီၢ်မ့ၢ်နီၤ, ထံၣ်ဖျါအဝဲအဂီၢ်အဃိသတးန့ၣ်န့ၣ် တဲဝဲဒၣ်ဆူန့ၣ် အတၢ်တဲက့ၤအီၤမ့ၢ်နီၤ, တၢ်တဲက့ၤအီၤလီၤတံၢ်လီၤဆဲး အခဲအံၤန့ၣ် နကၤတၢ်မနုၤလဲၣ်, နဒိးခီၣ်ဖံးမနုၤလဲၣ် ခီၣ်ဖျီၣ်မနုၤလဲၣ်. အဃိသတးန့ၣ်န့ၣ် တၢ်လၢအလွဲၢ်လၢအဝဲဘှီထီၣ်အသးကၤထီၣ်ဝဲန့ၣ် အဝဲသ့ၣ်ညါက့ၤဝဲလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်န့ၣ် ပကထံၣ်ဘၣ်လၢ application လၢအမ့ၢ်ဝဲဒၣ် Be My Eyes န့ၣ် မ့ၢ်တၢ်မၤစၢၤအဂ့ၤကတၢၢ်လၢအဝဲအဂီၢ် ဒ်န့ၣ်အသိးန့ၣ် မ့ၢ်တၢ်မၤစၢၤအဂ့ၤကတၢၢ်လၢပှၤလၢအမဲာ်တထံၣ်တၢ်အဂီၢ်န့ၣ် ပတဲပဝဲသ့န့ၣ်လီၤ. အဃိသတးန့ၣ် ပှၤမဲာ်တထံၣ်တၢ်သ့ၣ်တဖၣ်န့ၣ် သူဝဲဒၣ်တၢ်ဝဲအံၤ ကြၢးသူဝဲဒၣ်တၢ်ဝဲအံၤ တၢ်သ့ၣ်တဖၣ်အံၤ လၢအဒုးနၢ်ပၢၢ်က့ၤအဝဲသ့ၣ်မ့ၢ်နီၤ, အဒုးသ့ၣ်ညါလီၤအဝဲသ့ၣ်အတၢ်အိၣ်သး, ခီဖျိလၢမ့ၢ်သူဝဲဒၣ် application ဝဲအံၤန့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ် သ့ၣ်ညါဝဲဒၣ်က့ၤတၢ်အိၣ်သးလၢ အမဲာ်ချံတထံၣ်တၢ်အဃိသတး တၢ်မၤအသးလၢအခိၣ်အဃၢၤန့ၣ် မ့ၢ်တၢ်မနုၤလဲၣ်. ဒီးဒ်န့ၣ်အသိးန့ၣ် အဲၣ်ဒိးသ့ၣ်ညါဝဲဒၣ်မ့ၢ် ဒ်သိးမ့ၢ်ဆူမုၢ်ဆါနာ်က့န့ၣ် ကသံၣ်တခါအံၤမ့ၢ်ပျးဘၣ် application ဝဲန့ၣ် တၢ်ကတဲဆၢမ့ၢ်ကသံၣ်ဝဲန့ၣ်လီၤ. မ့ၢ်တၢ်လၢအဂ့ၤလၢအဝဲအဂီၢ်ဒ်န့ၣ်လီၤ. ဒီးဒ်န့ၣ်အသိးန့ၣ် တၢ်ဖိတၢ်လံၤ အဲၣ်ဒိးသ့ၣ်ညါဝဲဒၣ် တၢ်ကစီၣ်လၢအအိၣ်လၢအဘၢၣ်ကဝီၤသ့ၣ်တဖၣ် တၢ်အိၣ်သးသ့ၣ်တဖၣ် မ့ၢ်အဲၣ်ဒိးသ့ၣ်ညါစ့ၢ်ကီး သူဝဲဒၣ်သ့န့ၣ်လီၤ. အဃိသတးန့ၣ်တဲဒၣ် application လၢအမ့ၢ်ဝဲဒၣ် Be My Eyes ဝဲန့ၣ် ကြၢးလၢပှၤမဲာ်တထံၣ်တၢ်သ့ၣ်တဖၣ်န့ၣ် ကဘၣ်တူၢ်လိာ်ဝဲဒၣ် ကဘၣ်သူဝဲဒၣ်ဒ်န့ၣ် ကဘၣ်သူဝဲဒၣ်န့ၣ်လီၤ. ပအဲၣ်ဒိးတဲတၢ်အဒိမ့ၢ်နီၤ ဒ်အသိးလီၤန့ၣ် ကစၢ်ယွၤစ့ၢ်ကီးန့ၣ် တဲဝဲဒၣ် အဲၣ်ဒိးကဲထီၣ်ဝဲဒၣ် ဒ် Be My Eyes လၢပဝဲသ့ၣ်တဖၣ် လၢပမဲာ်လၢအတထံၣ်တၢ် ဖဲဒ်န့ၣ် ပမဲာ်လၢအဘျီၣ်မ့ၢ်နီၤ တဲန့ၣ်သ့ ပမဲာ်လၢအကးဘၢဃာ်အသးလၢတၢ်သံၣ်သူမီၤကျၢ်သ့ၣ်တဖၣ်အဂီၢ်န့ၣ် ကစၢ်ယွၤန့ၣ် အဲၣ်ဒိးကဲဝဲဒၣ် Be My Eyes ပမဲာ်ချံဖိ ဒီးပကထံၣ်တၢ်အဂီၢ်န့ၣ်လီၤ. ကစၢ်ယွၤန့ၣ် အဲၣ်ဒိးကဲထီၣ်ဝဲဒၣ်ပမဲာ်ချံဒ်သိး ပကထံၣ်ဘၣ်သ့ၣ်ညါဘၣ်ဝဲဒၣ် အဝဲအစုအတၢ်မၤတဖၣ်န့ၣ်လီၤ. ပကထံၣ်သ့ၣ်ညါဘၣ်လၢခဲအံၤပတၢ်အိၣ်သးမ့ၢ်နီၤ တၢ်ဆီလၢသလဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမး, တၢ်သူၣ်အုးသးအုး တၢ်ကွၢ်ဆၢၣ်မဲာ် တၢ်ကီတၢ်ခဲအကလုာ်ကလုာ်သ့ၣ်တဖၣ်အပူၤန့ၣ် ကစၢ်ယွၤန့ၣ်အိၣ်ဒီးတၢ်မၤစၢၤပှၤ, ကစၢ်ယွၤန့ၣ်အိၣ်ဒီးပှၤ, တၢ်သ့ၣ်တဖၣ်အံၤန့ၣ် ကစၢ်ယွၤအဲၣ်ဒိးမ့ၢ်ဒၣ်လၢပကဘၣ်ထံၣ်သ့ၣ်ညါအီၤလီၤ. ဘၣ်ဆၣ်န့ၣ်နီၤ ခီဖျိလၢဟီၣ်ခိၣ်ပဘၣ် ဒံးဘၣ်ဒွးဒီးဟီၣ်ခိၣ်အဃိသတးဒ်န့ၣ် တၢ်ကးဘၢပမဲာ်ကအိၣ်လီၤ. အဃိသတးန့ၣ် ပတထံၣ် ပတသ့ၣ်နီၣ်ကစၢ်န့ၣ် ကအိၣ်ဝဲဒၣ်, ကစၢ်ယွၤမၤဂ့ၤပှၤဒ်လဲၣ်သ့ၣ်တဖၣ်န့ၣ် ပသးပ့ၤနီၣ်ကအိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ကစၢ်ယွၤန့ၣ် အဲၣ်ဒိးဝဲဒၣ်လၢ အသီတခါန့ၣ် ပတဲသ့လၢ အဝဲအကလုၢ်ကထါမူဝဲဒၣ်ဒ်လဲၣ်, အကလုၢ်ကထါလၢပဟံးန့ၢ်အီၤန့ၣ် ပစိာ်မူအီၤဒ်လဲၣ်. ဖဲလၢတၢ်ကီတၢ်ခဲတၢ်သဘံၣ်ဘုၣ်ဟဲအိၣ်ထီၣ်လၢပတၢ်အိၣ်မူအပူၤ ဘူးဘူးတံၢ်တံၢ်အခါန့ၣ် ကစၢ်ယွၤအကလုၢ်ကထါန့ၣ် မူလၢပသးပူၤဒ်လဲၣ် မၤတၢ်ဒ်လဲၣ်န့ၣ် ကစၢ်ယွၤန့ၣ် အဲၣ်ဒိးသ့ၣ်ညါဝဲဒၣ်, အဲၣ်ဒိးဝဲဒၣ်လၢပကဘၣ်သ့ၣ်ညါဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် အဲၣ်ဒိးဝဲဒၣ်လၢပကထံၣ်ဘၣ်ဝဲ အဝဲအတၢ်အံးထွဲကွၢ်ထွဲအတၢ်ကဟုကယာ်အဖီလာ်န့ၣ် အတၢ်အံးထွဲကွၢ်ထွဲကဟုကယာ်အဖီလာ်န့ၣ် ပကသ့ၣ်ညါဘၣ်တၢ်အၢတၢ်သီနီၤ, တၢ်တဂ့ၤတဘၣ်န့ၣ်အိၣ်အါမးန့ၣ်, တၢ်အိၣ်မူလၢအတဂ့ၤတဘၣ်န့ၣ်အိၣ်အါမး, အဝဲအတၢ်အံးထွဲကွၢ်ထွဲအတၢ်ကဟုကယာ်အဖီလာ်န့ၣ် တၢ်အၢတၢ်သီသ့ၣ်တဖၣ်န့ၣ် အိၣ်မူဒ်လဲၣ်, အတၢ်အိၣ်မူကဲအသးဒ်လဲၣ်, ဘၣ်ခီၣ်ဆူအသးဒ်လဲၣ်သ့ၣ်တဖၣ်စ့ၢ်ကီးန့ၣ် ဒီးဒ်န့ၣ်အသိးန့ၣ်လီၤ, တၢ်အၢတၢ်သီသ့ၣ်တဖၣ်န့ၣ် အကတၢၢ်န့ၣ်မၤအသးဒ်လဲၣ်, မ့ၢ်တၢ်လီၤသးအုးဒ်လဲၣ်သ့ၣ်တဖၣ်န့ၣ် အဝဲလၢယွၤအတၢ်ကဟုဘံၣ်ကယာ်ဘၢအဖီလာ် တၢ်လၢအတဂ့ၤသ့ၣ်တဖၣ်န့ၣ် အတၢ်အိၣ်မူမၤအသးဒ်လဲၣ်န့ၣ် အဲၣ်ဒိးဝဲဒၣ်လၢပကထံၣ်သ့ၣ်ညါန့ၣ်လီၤ. ပမ့ၢ်တဲဒ်န့ၣ်န့ၣ်လီၤ, အဲၣ်ဒိးဝဲဒၣ်ဒ်သိးပကသ့ၣ်ညါတၢ်ဂ့ၤတၢ်အၢ လၢအဝဲတၢ်ကဟုဘံၣ်ကယာ်ဘၢပှၤအဖီလာ်လီၤ. ပကဘၣ်ခွဲးခြားအီၤအသ့ကတၢၢ်န့ၣ်လီၤ. အဃိသတးန့ၣ် မ့ၢ်ပဝဲသ့ၣ်တဖၣ်န့ၣ် မ့ၢ်ပသ့ၣ်ညါပကွၢ်တၢ်ဒ်န့ၣ်ကစီဒီဧါ, ပအိၣ်အီၤသးလၢ ပအိၣ်အီၤသးဒ်သိးပကကွၢ်တၢ်လၢအဂ့ၤတကပၤကစီဒီဧါ, ပကထံၣ်သ့ၣ်ညါပဲာ်ဖးတၢ်ကစီဒီဧါ, ပတကွၢ်ဘၣ်တၢ်ဒ်န့ၣ်ဒ်န့ၣ်ကအိၣ်ဝဲဒၣ်လီၤ. ဘၣ်မနုၤလဲၣ် ဒ်သိးမ့ၢ်ကပတဲလီၤ ပတၢ်အိၣ်မူပတၢ်လဲၤအပူၤန့ၣ် ပကဘၣ်ထွဲဒီးဟီၣ်ခိၣ်လၢအကကွဲၢ်နုာ်လၢန့ၢ်ပှၤကအိၣ်အါမး လၢနီၢ်သးတကပၤန့ၣ် ကစှၤဝဲအဃိသတးန့ၣ်န့ၣ် ပကကွၢ်တၢ်ဒ်န့ၣ်န့ၣ် ပကသးပ့ၤနီၣ်ပဝဲအိၣ်သ့သ့လီၤ. အဃိသတးန့ၣ်န့ၣ် ဘၣ်တဘၣ်န့ၣ် ပတကွၢ်တၢ်ဘၣ်, ကမၤအသးဒ်န့ၣ်, ဘၣ်တဘၣ်န့ၣ် ကမၤအသးဒီးပမဲာ်ချံတထံၣ်တၢ်ဘၣ်, တၢ်မၤအသးဒ်န့ၣ်ကအိၣ်ဝဲဒၣ်, ပတၢ်ပျံၤတၢ် ပတၢ်ဘၣ်ယိၣ်ဘၣ်ဘှီ, ဒီးဒ်န့ၣ်အသိးန့ၣ် ပတၢ်ကိၢ်တၢ်ဂီၤ ပတၢ်ဆိကမိၣ်ဒ်ဝ့ၢ်ဒ်ဝီၤသ့ၣ်တဖၣ်န့ၣ် ကအိၣ်ဝဲဒၣ်လီၤ. အဝဲန့ၣ်မ့ၢ်တၢ်လၢအကးဘၢပမဲာ်ဒီးပကထံၣ်ကစၢ်ယွၤလီၤ. အဃိသတးန့ၣ်န့ၣ် မ့ၢ်တၢ်လၢအကးဘၢပမဲာ်ဒီး ပသုတထံၣ်တၢ်ဂ့ၤတၢ်အၢ ကစၢ်ယွၤအတၢ်မၤဂ့ၤပှၤသ့ၣ် သ့ၣ်တဖၣ်န့ၣ်လီၤ. အဃိသတးန့ၣ် လၢတၢ်ဂ့ၢ်သ့ၣ်ဒံးတဖၣ်အံၤအဖီခိၣ် ပကစၢ်ယွၤန့ၣ် အဲၣ်ဒိးဝဲဒၣ်လၢ ပကထံၣ်သ့ၣ်ညါအီၤန့ၣ်လီၤ. တၢ်ဂ့ၢ်မိၢ်ပှၢ်ခိၣ်တီန့ၣ်လီၤ. ဘၣ်ဆၣ်န့ၣ်နီၤ ဒ်သိးမုၢ်ကပတဲတၢ်အိၣ်သးကလုာ်ကလုာ်လၢဟီၣ်ခိၣ်တၢ်ထုးဃၢ ပမဲာ်သ့ၣ်တဖၣ်န့ၣ် ဘၣ်တၢ်ကးဘၢအီၤလၢတၢ်သံၣ်သူမီၤကျၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပဝဲသ့ၣ်တဖၣ်န့ၣ် ဒ်သိးပကထံၣ်ဘၣ်တၢ်အိၣ်သးအမ့ၢ်အတီအဂီၢ် ပမ့ၢ်အိးထီၣ်ဝဲဒၣ် ဒ်သိးမ့ၢ်က တၢ်အဒိခါန့ၣ် application လၢအမ့ၢ် Be My Eyes အလီၢ်လၢပကဘၣ်အိးထီၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်တဲလၢ ကစၢ်ယွၤ ပမ့ၢ်ပျဲအဆှၢပှၤလၢပတၢ်အိၣ်မူပူၤ, ပမ့ၢ်ပာ်ကစၢ်ယွၤလၢပတၢ်အိၣ်မူပူၤ လၢပသးအပူၤန့ၣ် အဝဲန့ၣ် ပကထံၣ်ထီၣ်က့ၤတၢ်လၢအဂ့ၤ ဒီးကစၢ်ယွၤန့ၣ် ကနဲၣ်ပှၤကျဲဒ်သိး ပကအိၣ်ဘၣ်ဘံၣ်ဘံၣ်ဘၢဘၢန့ၣ်လီၤ. လိၣ်တၢ်တခါမ့ၢ်နီၤ, ပကဘၣ်ဖၢနုာ်ကစၢ်ယွၤလၢပသးပူၤမး, ဒီးအန့ၣ်မးဒီး ကစၢ်ယွၤကအိးထီၣ်န့ၢ်ပသးလၢအထံၣ်တၢ်လၢအဂ့ၤ, ကစၢ်ယွၤ ဒ်သိးပကအိၣ်ဘၣ်ဘံၣ်ဘၢဘၢန့ၣ် ကစၢ်ယွၤကနဲၣ်ပှၤကျဲ, ဒီးဒ်န့ၣ်အသိးန့ၣ် ကစၢ်ယွၤကနၣ်န့ၢ်ပှၤ လၢပဝဲသ့ၣ်တဖၣ်န့ၣ် ပကမ့ၢ်ပှၤလၢအမၤနၢၤတၢ်လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ် ပကမၤလိဝဲဒၣ် ဝံယၡါယၤမ့ၢ်နီၤ, လံာ်ဝံယၡါယၤအဆၢဒိၣ် 61 ဆၢဖိ 1, 2, 3 ဖဲန့ၣ်လီၤ. 1, 2, 3 ဖဲန့ၣ်န့ၣ် ပကမၤလိတၢ်လၢအဘၣ်ထွဲဒီး တၢ်လၢကစၢ်ယွၤအဲၣ်ဒိးမၢပထံၣ်သ့ၣ်ညါအိၣ်ဝဲဒၣ်နွံခါန့ၣ်လီၤ. ဒီးဖဲန့ၣ်ယကပာ်ဖျါတၢ်နွံခါန့ၣ်လီၤ. မ့ၢ်တၢ်လၢအထီဘၣ်, ဘၣ်ဆၣ်မ့ၢ်တၢ်လၢအဖုၣ်လီၤမ့ၢ်နီၤ. တၢတခါန့ၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကကွၢ်ဟုၣ်ကွၢ်စူၣ်ထံၣ်သ့ၣ်ညါ အဝဲအတၢ်ဟ့ၣ်အဒၢ လၢအဝဲဘိးဃာ်ဝဲလၢအတၢ်အဲၣ် ခီပညီန့ၣ် တၢ်ဟ့ၣ်န့ၣ် ဒ်သိးပမ့ၢ်ဟ့ၣ် gift box ဖိတခါန့ၣ်န့ၣ် အဝဲဘိးဘံဃာ်လၢအတၢ်အဲၣ်န့ၣ် အဲၣ်ဒိးဝဲဒၣ်လၢပကထံၣ်သ့ၣ်ညါ, ခီပညီန့ၣ် အဲၣ်ဒိးတဲန့ၣ်မ့ၢ်နီၤ, အဲၣ်ဒိးဝဲဒၣ်လၢပကထံၣ်သ့ၣ်ညါအတၢ်ဟ့ၣ်အဒၢလၢအဝဲဘိးဃာ်ဝဲလၢအတၢ်အဲၣ်နီၤ. တတဲလၢကျိာ်ကျိာ်ဘၣ်နီၤ, gift box န့ၣ် wrap ဘၣ်ဝဲဒၣ်လၢ အဝဲ his love န့ၣ် wrap ဃာ်ဝဲဒၣ်န့ၣ်မ့ၢ်နီၤ, ဘိးဃာ်ဝဲန့ၣ် ယိၤဟၣ်အဆၢဒိၣ် 14 အဆၢဖိ 27 လီၤ. ပမ့ၢ်ကွၢ်ဖဲန့ၣ်လၢ ကးန့ၣ်မ့ၢ်နီၤ, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. အဝဲန့ၣ်ကစၢ်ယွၤတဲပှၤနီၤ, လၢတၢ်ပာ်လီၤတဲာ် တၢ်ဟ့ၣ်ပှၤတၢ်ဃူတၢ်ဖိး. အဃိသတးန့ၣ် တဲဝဲဒ်အံၤအဃိန့ၣ် ပကဘၣ်နၢ်ပၢၢ်လီၤ. လၢဟီၣ်ခိၣ်တၢ်သဘံၣ်ဘုၣ်အပူၤ ပကဘၣ်အိၣ်ခိးကွၢ် အဝဲအတၢ်ဟ့ၣ်န့ၣ်လီၤ. အဝဲတဲတၢ်ဟ့ၣ်ပှၤလံန့ၣ် အဃိသတးန့ၣ် ပကဘၣ်အိၣ်ခိးကွၢ်လီၤ. ဒ်သိးမုၢ်ကတဲနီၤ ပကဘၣ်ထံၣ်သ့ၣ်ညါ, ပကဘၣ်အိၣ်ခိးကွၢ်အဝဲအတၢ်ဟ့ၣ်န့ၣ်လီၤ. အတၢ်ဟ့ၣ်ဝဲအံၤန့ၣ် ပသ့ၣ်ညါဘၣ်လၢတဲဝဲသးကဟ့ၣ်ပှၤတၢ်ဃူတၢ်ဖိးန့ၣ်, ဒီးတၢ်ဟ့ၣ်ဝဲအံၤန့ၣ် တဲဝဲဒၣ်အိၣ်ဃုာ်ဒီးအတၢ်နဲၣ်ကျဲလီၤ. တၢ်ဟ့ၣ်ဝဲအပူၤလၢပအိၣ်ခိးကွၢ်လၢ်အပူၤန့ၣ် ပကဘၣ်အိၣ်ဒီးသးဒ်လဲၣ်. ဒီးပမ့ၢ်ဆဲးဖးလၢ ခးန့ၣ်မ့ၢ်နီၤ, ယိၤဟၣ်အဆၢဒိၣ် 14 အဆၢဖိ 27 ခးန့ၣ်တဲ သုသးန့ၣ် သုတကိၢ်သုတဂီၤတဂ့ၤ ဒီးသုတသးအုးတဂ့ၤ. လၢပတၢ်ကွၢ်လီၤ ပတၢ်ကွၢ်ဟုၣ်ကွၢ်စူၣ်အဝဲတၢ်ဟ့ၣ်ပှၤအပူၤန့ၣ် ပတဘၣ်အိၣ်ဒီးတၢ်ကိၢ်တၢ်ဂီၤဘၣ်, ပတဘၣ်သးအုးဘၣ်, ပတဘၣ်အိၣ်ဒီးတၢ်သးဒံဝ့ၤဝီၤဘၣ်. ပသ့ၣ်ညါဘၣ်လၢ တၢ်ဃူတၢ်မုာ်အံၤန့ၣ် ပကထံၣ်ဘၣ်အိၣ်ဝဲဒီးအစိအကမီၤန့ၣ်လီၤ. လၢကစၢ်ယွၤဟ့ၣ်ပှၤတၢ်ဃူတၢ်မုာ်န့ၣ် တမ့ၢ်တၢ်လၢအဒုးဘၣ်ကိၢ်ဘၣ်ဂီၤပှၤဒီးတၢ်ပျံၤတၢ်ဖုးဘၣ်. အိၣ်ဒီးတၢ်စိတၢ်ကမီၤလၢ ပကဃုထၢမၤဟါမၢ်ပတၢ်သးဘၣ်တံာ်တာ်တၢ်ပျံၤတၢ်ဖုး တဲဝဲဒၣ်လၢတဘၣ်ကိၢ်ဘၣ်ဂီၤတဂ့ၤမ့ၢ်နီၤ, တၢ်သ့ၣ်တဖၣ်အံၤန့ၣ် ပကဘၣ်မၤဟါမၢ်ကွံာ်အီၤဒီး ပကဘၣ်သ့ၣ်ညါလၢကစၢ်ယွၤန့ၣ် ကဟ့ၣ်ပှၤတၢ်ဃူတၢ်ဖိးလၢ တမ့ၢ်တၢ်လၢဟီၣ်ခိၣ်ဟ့ၣ်ပှၤဘၣ်, မ့ၢ်တၢ်ဟ့ၣ်ပှၤလၢထးအံၤန့ၣ် အဝဲန့ၣ် မ့ၢ်တၢ်လၢပကဘၣ်သ့ၣ်ညါအီၤ သ့ၣ်နီၣ်အီၤ တၢတခါန့ၣ်လီၤ. ခံခါတခါန့ၣ် God wants us to see how Jesus declared his mission. အဝဲန့ၣ် ကစၢ်ယွၤအဲၣ်ဒိးဝဲလၢပကထံၣ်သ့ၣ်ညါ ကစၢ်ခရံာ်န့ၣ် ဘိးဘၣ်သ့ၣ်ညါလီၤတၢ်သးခုကစီၣ်အတၢ်ဖံးတၢ်မၤဒ်လဲၣ်. ကစၢ်ခရံာ်လၢကစၢ်ယွၤမၢလီၤအီၤတဂၤန့ၣ် အဝဲဘိးဘၣ်သ့ၣ်ညါ အတၢ်သးခုကစီၣ်အတၢ်ဖံးတၢ်မၤဒ်လဲၣ်. အဝဲန့ၣ် ပမ့ၢ်ကွၢ်ဖဲဝံယၡါယၤအဆၢဒိၣ် 61 အဆၢဖိ 1 ဖဲန့ၣ်န့ၣ်အိၣ်ဝဲဒၣ် သၢခါမ့ၢ်နီၤ, သၢပတီၢ်ဖိန့ၣ်န့ၣ် တၢန့ၣ် တၢတခါနီၤ, ကးတခါန့ၣ် တဲဝဲဒၣ် အဂ့ၢ်ဒ်အံၤ, ယွၤဖှူလံယၤ ဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိဒဲး. အဝဲန့ၣ်န့ၣ်နီၤ, ဒ်လံာ်စီဆှံတဆၢအံၤအတၢ်ပာ်ဖျါအသိးန့ၣ် ကစၢ်ယွၤန့ၣ်အဲၣ်ဒိးဝဲဒၣ်လၢ ပကထံၣ်သ့ၣ်ညါ ကစၢ်ခရံာ်န့ၣ် ဘိးဘၣ်သ့ၣ်ညါဝဲဒၣ် တၢ်လၢကဘၣ်မၤဝဲတၢ်သးခုကစီၣ်အတၢ်ဖံးတၢ်မၤမနုၤတဖၣ်လဲၣ်. တၢ်တၢတခါန့ၣ် ဖဲလၢပှၤဟီၣ်ခိၣ်ဖိတဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢနီၢ်ခိနီၢ်သး, အဝဲန့ၣ် ပဝဲသ့ၣ်တဖၣ်လၢနီၢ်ခိခိၣ်နီၢ်သးသးန့ၣ် ခဲပကွၢ်ဆၢၣ်မဲာ်လီၤ. နီၢ်ခိအိၣ်အဃိသတးန့ၣ် ခဲပသးန့ၣ်ဘၣ်တံာ်တာ်လီၤ. တၢ်သ့ၣ်တဖၣ်န့ၣ်အိၣ်ဝဲဒၣ် တၢ်မုၢ်လၢ်တအိၣ်လၢၤ ပလိၣ်ဘၣ်တၢ်မၤစၢၤ တၢ်အုၣ်က့ၤခီၣ်က့ၤန့ၣ်လီၤ. တၢ်လၢကမၤဘၣ်လီၤဘၣ်စးပှၤန့ၣ်လီၤ. အဃိသတးန့ၣ် နီၢ်ခိနီၢ်သးအတၢ်ဖှီၣ်တၢ်ယာ်တဖၣ်န့ၣ် ကဆိကတီၢ်က့ၤဝဲ ဖဲလဲၣ်အခါလဲၣ်, ကဆိကတီၢ်က့ၤဆံးအံၤလဲၣ်. ပတၢ်ဆိကမိၣ်ဒုးကအိၣ်ထီၣ်ဝဲဒ်န့ၣ်လီၤ. ပတၢ်သံကွၢ်ဒုးကအိၣ်ထီၣ်ဝဲဒ်န့ၣ်လီၤ. ဒီးဒ်လံာ်စီဆှံတဆၢတဲပှၤန့ၣ်လီၤ. တၢ်မုၢ်လၢ်လၢာ်ဝဲအဆၢကတီၢ် လံာ်စီဆှံတဆၢတဲပှၤလၢ ကစၢ်ခရံာ်ဟဲလီၤ ဒီးဟ့ၣ်ပှၤတၢ်အၢၣ်လီၤ, ဒီးစံၣ်တဲၤတဲလီၤတၢ်သးခုကစီၣ်လၢအဟ့ၣ်ပှၤတၢ်သူၣ်မံသးမုာ်န့ၣ်လီၤ. တဲဝဲဒၣ်ဒ်သိး တၢ်သးခုကစီၣ်လၢပှၤဖှီၣ်ဖိယာ်ဖိ, အဝဲန့ၣ်ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်အၢၣ်လီၤအီလီၤလၢအဂ့ၤလၢအဒုးသူၣ်မံသးမံပှၤဖဲ ထါစံးထီၣ်ပတြၢၤ 46 အဆၢဖိ 1 န့ၣ်တဲပှၤလၢ ယွၤမ့ၢ်ပတၢ်ပူၤဖျဲးလီၤဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်အတၢ်လီၤ. တၢ်သးခုကစီၣ်လၢကစၢ်ယွၤမၤဝဲဒၣ် အဝဲအံၤန့ၣ်န့ၣ် ပကဘၣ်သ့ၣ်ညါမ့ၢ်ဝဲဒၣ်ကစၢ်ယွၤ ထဲဒၣ်ကစၢ်ယွၤ အတၢ်မၤဂ့ၤပှၤ မၤပူၤဖျဲးပှၤ ဒီးပကဘၣ်ပာ်ဂံၢ်ပာ်ဘါလၢကစၢ်ယွၤ အဝဲအံၤန့ၣ်န့ၣ် ပှၤလၢအသန့ၤသးလၢအီၤဒ်န့ၣ် ပကထံၣ်ဘၣ်တၢ်ဝဲအံၤန့ၣ်လီၤ. အဃိသတးန့ၣ် တၢ်ဂ့ၢ်ခံဘီတဘီန့ၣ် ကစၢ်ယွၤန့ၣ် အဲၣ်ဒိးသ့ၣ် အဲၣ်ဒိးဝဲဒၣ်လၢပကထံၣ်သ့ၣ်ညါလၢ အဝဲမ့ၢ် ပတၢ်ပူၤဖျဲးအလီၢ်လၢကစၢ်ခရံာ်ဟဲစံၣ်တဲၤတဲလီၤဝဲအံၤ ကစၢ်ခရံာ်ဟဲမၤတၢ်မနုၤလဲၣ်န့ၣ် အဲၣ်ဒိးဒၣ်လၢပကဘၣ်ထံၣ်သ့ၣ်ညါ လၢအမ့ၢ်တၢ်ခံခါတခါလီၤ. ဒီးသၢခါတခါန့ၣ် He wants us to recognize the world cannot put back together what was broken. တၢ်လၢအဟးဂီၤ ကစၢ်ယွၤန့ၣ် အဲၣ်ဒိးဝဲလၢပကထံၣ်သ့ၣ်ညါလၢ ဟီၣ်ခိၣ်အစိကမီၤန့ၣ် မၤဂ့ၤက့ၤတၢ် ပာ်ဖှိၣ်က့ၤတၢ် လၢအဟးဂီၤအလီၤပှီၢ် အတမုာ်တခုၣ်တသ့ဘၣ်အဂ့ၢ်န့ၣ်လီၤ. ဟီၣ်ခိၣ်အစိကမီၤန့ၣ် မၤတသ့ဘၣ်. မၤက့ၤ မၤပာ်ဖှိၣ်က့ၤတၢ် မၤဘၣ်လီၤဘၣ်စးက့ၤတၢ်တသ့ဘၣ်. ဘၣ်ဘၣ်သ့ၣ်ညါထဲဒၣ်လီၤလၢကစၢ်ယွၤန့ၣ် အဝဲန့ၣ် အဲၣ်ဒိးဝဲဒၣ်လၢပကဘၣ်သ့ၣ်ညါန့ၣ် အဝဲန့ၣ်ပတၢ်လဲၤခီဖျိအပူၤန့ၣ်န့ၣ် အဝဲမ့ၢ်တၢ်လၢပကဘၣ်သ့ၣ်ညါလီၤ. ဟီၣ်ခိၣ်အစိကမီၤဒ်န့ၣ် မၤတသ့ဘၣ်. ဝံယၡါယၤ 61 ဆၢဖိ 1 ခါန့ၣ် မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်အသးလီၤ. ပဟံးလံာ်စီဆှံဆၢဝဲန့ၣ်လီၤ. ပသ့ၣ်ညါဘၣ်လၢ ပအိၣ်ဒီးကသံၣ်ဖီၣ်လၢကကူစါယါဘျါ ပတၢ်သူၣ်ကၢ်သးလီၤန့ၣ်လီၤ. အဝဲပကဘၣ်သ့ၣ်ညါ ပအိၣ်ဒီးတၢ်အဲၣ်တၢ်သးအိၣ်တၢ်လၢ ပှၤကက့ၤဟ့ၣ်ပှၤ က့ၤပာ်ဖှိၣ်န့ၢ်ပှၤတၢ်လၢအလီၤမၢ် တၢ်လၢပှၤဂုာ်ဟံးန့ၢ်သ့ၣ်တဖၣ်န့ၣ် တၢ်လၢအလီၤမၢ်ဒ်သ့ၣ်တဖၣ်န့ၣ် ပအိၣ်ဒီးပှၤလၢအကက့ၤဟ့ၣ်ပှၤ က့ၤပာ်ဖှိၣ်က့ၤန့ၢ်ပှၤ မၤပှဲၤထီၣ်က့ၤန့ၢ်ပှၤန့ၣ်လီၤ. ပအိၣ်ဒီးတၢ်စိတၢ်ကမီၤတခါလၢ ကဒုးလၢထီၣ်ပှဲၤထီၣ်က့ၤ ပတၢ်အိၣ်မူလၢအလီၤဖျဲၣ်လီၤဟိန့ၣ်လီၤ. အဝဲန့ၣ်ပကဘၣ်သ့ၣ်ညါ တၢ်ဝဲအံၤ ကစၢ်ယွၤစ့ၢ်ကီးအဲၣ်ဒိးမ့ၢ်ဝဲဒၣ်ပကဘၣ်သ့ၣ်ညါ ပအိၣ်ဒီးတၢ်ဝဲန့ၣ်မ့ၢ်ဒၣ်လီၤလၢကစၢ်ယွၤအဃိလီၤ. ဟီၣ်ခိၣ်ဒ်န့ၣ် ဟ့ၣ်ပှၤတသ့ဘၣ်, မၤလၢပှဲၤန့ၢ်ပှၤတသ့ဘၣ်, ပှၤမၤလၢပှဲၤသ့န့ၣ်ဒၣ် မ့ၢ်ဒၣ်ကစၢ်ယွၤန့ၣ်လီၤ. ယွၤမၢလီၤကစၢ်ခရံာ် တၢ်လၢအကဘၣ်မၤဝဲ ယွၤအဲၣ်ဒိးဝဲဒၣ်လၢပကထံၣ်သ့ၣ်ညါတၢ်ဝဲအံၤစ့ၢ်ကီးန့ၣ်လီၤ. တၢ်ဂ့ၢ်လၢအမ့ၢ်သၢခါတခါလီၤ. ပှၤမၤက့ၤတၢ်သ့န့ၣ်မ့ၢ်ဒၣ်ကစၢ်ယွၤလီၤ. ဒီးလွံၢ်ခါတခါန့ၣ် He wants us to see the freedom, certain and lasting. ကစၢ်ယွၤအဲၣ်ဒိးဝဲလၢပကထံၣ်ဘၣ် တၢ်သဘျ့လၢအလီၤတံၢ် ဒီးအဂၢၢ်ကျၢၤန့ၣ်လီၤ. ဒီးဝံယၡါယၤအဆၢဒိၣ် 61 အဆၢဖိ 1 ဃၣ်မ့ၢ်နီၤ လၢသၢခါတခါန့ၣ်န့ၣ် ဂၤကျၢၤလီၤန့ၣ် ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မဲကၢကုၢ်အဂီၢ် ဒီးတၢ်အိးထီၣ်တၢ်လၢပှၤဘၣ်တၢ်စၢဃာ်အဂီၢ်. ဝံယၡါယၤ 61 အဆၢဖိ 1 2 3 န့ၣ် သ့ၣ်ညါဘၣ်လၢပမ့ၢ်ဖးဒ်ဒီး မ့ၢ်တၢ်လၢ ကစၢ်ယွၤခရံာ်ကဘၣ်မၤ လၢကစၢ်ယွၤတဲလီၤအီၤတခါဘၣ်တခါ မ့ၢ်တၢ်မနုၤလဲၣ်ဒီး ပသ့ၣ်ညါဘၣ်အိၣ်တရဲၣ်ဃီလီၤမ့ၢ်နီၤ. Full stop န့ၣ်အိၣ်ဒီးလၢသၢဖဲန့ၣ်လီၤ. ဒီးပသ့ၣ်ညါဘၣ်လၢလံာ်စီဆှံအဆၢအံၤန့ၣ် မ့ၢ်ဝဲဒၣ်လၢ ပှၤဘၣ်ဖှီၣ်ဃာ်စၢဃာ်လၢနီၢ်ခိနီၢ်သးအဂီၢ် မ့ၢ်တၢ်ကစီၣ်လၢကစၢ်ခရံာ်ပာ်ဖျါအတၢ်မၤတခါန့ၣ်လီၤ. ကစၢ်ခရံာ်ကဘၣ်ဟဲမၤစ့ၢ်ကီးတၢ်ဝဲအံၤန့ၣ်လီၤ. အဝဲသ့ၣ်န့ၣ် ပသ့ၣ်ညါဘၣ်လၢ ပှၤလၢအဘၣ်ဖှီၣ်ဃာ်စၢဃာ်သ့ၣ်တဖၣ်န့ၣ် တအိၣ်ဘၣ်လၢၤဒီးတၢ်ပျံၤတၢ်ဖုးတၢ်ဖှီၣ်တၢ်စၢဃာ် ဒ်ပှၤဃိာ်ဖိလၢၤဘၣ်. တၢ်ကစီၣ်လၢအဝဲသ့ၣ်အဂီၢ်န့ၣ် တအိၣ်ဘၣ်ဒီး တဲ အိၣ်ဝဲဒ်န့ၣ်အဆၢကတီၢ်န့ၣ် စိတ်ဓာတ်ကျ န့ၣ် ကအိၣ်ဘၣ်နီၤ, အသးသဟီၣ်သ့ၣ်တဖၣ်စ့ၢ်ကီး ကလီၤဝဲဒၣ်ကအိၣ်ဝဲဒၣ်, တအိၣ်လၢၤဘၣ်လၢတၢ်ဆီၣ်ဘံၣ်ဆီၣ်ဘၢတၢ်သူၣ်အံၣ်သးဆံးလၢၤဘၣ်. အဝဲအံၤန့ၣ်မ့ၢ်တၢ်ကစီၣ်လၢပှၤဘၣ်ဖှီၣ်ဃာ်စၢဃာ် လၢကစၢ်ခရံာ်ဟဲတဲဘၣ်အဝဲသ့ၣ်လၢ ကဘၣ်မၤဝဲတၢ်သ့ၣ်တဖၣ် ခီဖျိကစၢ်ယွၤအတၢ်အၢၣ်လီၤအနီၣ်ဝံာ်ခံအဃိန့ၣ် ဘၣ်တၢ်အိးထီၣ်န့ၢ်အဝဲသ့ၣ်လၢဃိာ်အတြဲၤ တၢ်ကစီၣ်ဝဲအံၤန့ၣ်န့ၣ် ကစၢ်ယွၤအဲၣ်ဒိးမ့ၢ်ဒၣ်လၢပကဘၣ်သ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. ယဲၢ်ခါတခါန့ၣ် God wants us to see He has a plan. အဝဲအိၣ်ဒီးတၢ်ရဲၣ်တၢ်ကျဲၤန့ၣ်လီၤ. ကစၢ်ယွၤတၢ်ရဲၣ်တၢ်ကျဲၤန့ၣ်အိၣ်န့ၣ်န့ၣ် အဲၣ်ဒိးဝဲဒၣ်လၢပကထံၣ်သ့ၣ်ညါန့ၣ်လီၤ. ယၡါယၤအဆၢဒိၣ် 61 အဆၢဖိ 2 မ့ၢ်နီၤ, လဲၤဆူ 2 ကးန့ၣ်နီၤ, ဒ်သိးယကကိးထီၣ်နံၣ်တၢ်ဘၣ်ယွၤအသး, နံၣ်တၢ်ဘၣ်ယွၤအသးန့ၣ် တၢ်ဆၢကတီၢ်နီၤ. ဒီးပကစၢ်မၤစၢၤတၢ်အၢအမုၢ်တနံၤ စံးဒီးအခဲအံၤန့ၣ် ပကထံၣ်ဘၣ်တၢ်ဆၢကတီၢ်စ့ၢ်ကီးန့ၣ်လီၤ. အဃိသတးန့ၣ် လံာ်စီဆှံအံၤန့ၣ် မ့ၢ်ဒ်သိး ကစၢ်ခရံာ် ကဘိးဘၣ်သ့ၣ်ညါ တၢ်ဘၣ်ယွၤအသးအဂ့ၢ် ဒီးတၢ်မၤစၢၤတၢ်အၢအမုၢ်တနံၤအဂ့ၢ် ကစၢ်ခရံာ်ကဘိးဘၣ်သ့ၣ်ညါဝဲ ကကၠီၣ်ညၣ်ဝဲအဂ့ၢ်အဂီၢ်န့ၣ် ပသ့ၣ်ညါဘၣ်လၢကစၢ်ခရံာ်န့ၣ် ဘၣ်ဟဲလီၤဝဲဒၣ်န့ၣ်လီၤ. ပသ့ၣ်ညါတ့ၢ်လၢ ကစၢ်ခရံာ်အတၢ်ဘျုးတၢ်ဖှိၣ်အတၢ်ဆိၣ်ဂ့ၤန့ၣ် လီၤဘၣ်နၤလီၤလၢ ပှၤလၢအစူၢ်က့ၤနာ်က့ၤအီၤဒီးသန့ၤသးလၢအဂီၢ်လီၤ. ဒီးပသ့ၣ်ညါဘၣ်လၢ တၢ်တတြီတလိၤ တၢ်ဆီၣ်ဘံၣ်ဆီၣ်ဘၢ တၢ်မၤနၢၤ တၢ်ကျဲးစၢးမၤဟးဂီၤမၤဘံၣ်မၤဘၢ ပှၤ မ့ၢ်အိၣ်ဒ်လဲၣ်ဂ့ၤန့ၣ် ကစၢ်ယွၤအတၢ်ဟ့ၣ်ကၣ်တၢ်လၢပဂီၢ်န့ၣ် အိၣ်ဝဲဘၣ်နီၤ. ကစၢ်ယွၤအတၢ်ဟ့ၣ်ကၣ်တၢ်လၢပဂီၢ်န့ၣ် အဝဲကတဲာ်ကတီၤဝဲဒ်အတၢ်ရဲၣ်တၢ်ကျဲၤ, ကစၢ်ယွၤန့ၣ်အိၣ်ဒီးအတၢ်ရဲၣ်တၢ်ကျဲၤ, ဒီးဒ်န့ၣ်အသိးန့ၣ် ကပာ်ဖျါန့ၢ်ပှၤလၢ တၢ်ဆၢကတီၢ်လၢအဘၣ် တၢ်ဆၢကတီၢ်လၢအလီၤတံၢ်လီၤဆဲးန့ၣ် အဝဲန့ၣ် မ့ၢ်တၢ်လၢကစၢ်ယွၤမၤတၢ်ဒ်န့ၣ်အိၣ်မ့ၢ်နီၤ. အဝဲအိၣ်ဒီးအတၢ်ရဲၣ်တၢ်ကျဲၤ အိၣ်ဒီးအတၢ်ဆၢကတီၢ်လၢအလီၤတံၢ်လီၤဆဲး, အဝဲန့ၣ်ကစၢ်ခရံာ်ကဘၣ်ဟဲလီၤမၤဝဲဒၣ် အဝဲအံၤန့ၣ် မ့ၢ်တၢ်တခါလၢကစၢ်ယွၤအဲၣ်ဒိးမၤဝဲဒၣ် ပကထံၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးဃုခါတခါန့ၣ် God wants us to see He came to fill the emptiness and the comfort all who mourn. ပှၤလၢအအိၣ်ဒီး တၢ်ကအုကစွါသ့ၣ်တဖၣ်, ပှၤလၢတၢ်လီၤဖျဲးလီၤဃိခဲလၢာ်သ့ၣ်တဖၣ်န့ၣ် ကစၢ်ယွၤန့ၣ် ကဟဲဒီးမၤပှဲၤဝဲဒၣ်လီၤ. ဟဲဒီးမၤပှဲၤဝဲဒၣ်လီၤ. အဝဲန့ၣ်ကစၢ်ယွၤအဲၣ်ဒိးမၤပထံၣ်သ့ၣ်ညါစ့ၢ်ကီးန့ၣ်လီၤ. ယၡါယၤ 61 အဆၢဖိ 2 ခါမ့ၢ်နီၤ, ပမ့ၢ်ဆဲးဖးဖဲန့ၣ် ဒ်သိးယကမၤမုာ်ထီၣ်က့ၤကယဲၢ်ပှၤလၢအသး အသူၣ်အုးသးအုးခဲလၢာ်. အဃိသတးန့ၣ် ဖဲလၢပတၢ်ဖံးတၢ်မၤသ့ၣ်တဖၣ်န့ၣ် လီၤမၢ်ကွံာ်ဝဲ, ပှၤလၢပအဲၣ်အီၤတဖၣ်န့ၣ်လီၤမၢ်, ဒီးဒ်န့ၣ်အသိးပတၢ်ရ့လိာ်ဘၣ်ထွဲသ့ၣ်တဖၣ်ဟးဂီၤလီၤမၢ်, ပကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒ်န့ၣ်သ့ၣ်တဖၣ်အခါန့ၣ် ကစၢ်ခရံာ်မၤပှဲၤက့ၤ, ကစၢ်ယွၤမၤပှဲၤက့ၤ ပတၢ်လီၤမၢ်လီၤဖျဲးလီၤဃိဒီး ကမၤမုာ်ထီၣ်က့ၤပှၤ ကမၤဘျါပှၤက့ၤသ့ၣ်တဖၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်ပကထံၣ်န့ၣ်လီၤ. အဝဲန့ၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကထံၣ်သ့ၣ်ညါက့ၤတၢ်ဝဲအံၤန့ၣ်လီၤ. ပသ့ၣ်ညါဘၣ်လၢ တၢ်လၢတၢ်သူၣ်ကၢ်သးလီၤန့ၣ် မၤပှဲၤ, မ့ၢ်ပှဲၤလၢပသးပူၤ, မ့ၢ်အိၣ်လၢပမုၢ်နံၤမုၢ်သီတဖၣ်အပူၤန့ၣ် ပသ့ၣ်ညါလၢကစၢ်ယွၤ, ကစၢ်ခရံာ်န့ၣ်အိၣ်လၢပသိးပကျါလီၤ. အဝဲန့ၣ်ပကဘၣ်သ့ၣ်ညါ, ဒီးပတၢ်သူၣ်ကၢ်သးလီၤတဖၣ်န့ၣ် မ့ၢ်ဃၢဝဲ, ခီပညီန့ၣ် မ့ၢ်ကီခဲဝဲဒၣ် မ့ၢ်သဘံၣ်ဘုၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်အိၣ်ဒီးအစိကမီၤ, ကစၢ်ယွၤအတၢ်ဃူတၢ်မုာ်န့ၣ် အိၣ်သူၣ်လီၤအသးထီဘိလၢပကျါလီၤ. အဝဲန့ၣ်ပကဘၣ်သ့ၣ်ညါ, ဒီးပတၢ်သးဟးဂီၤသးဘၣ်ဖှီၣ် လၢပယီၤကျိာ်န့ၣ် နှလုံးကြေကွဲတာပေါ့နော်, မ့ၢ်အိၣ်အါသနာ်က့န့ၣ် ကစၢ်ယွၤန့ၣ် မၤကိညၢ်န့ၢ်ဝဲသ့, ကစၢ်ယွၤန့ၣ် မၤဘျါက့ၤပတၢ်တူၢ်ဘၣ်ပတၢ်သးဆါသ့ၣ်တဖၣ်န့ၣ်လီၤ. မၤဝဲသ့န့ၣ်လီၤ. လံာ်စီဆှံတဆၢအံၤစ့ၢ်ကီးန့ၣ် တဲဝဲဒၣ်လၢ အဝဲပျဲလီၤကစၢ်ခရံာ်န့ၣ် ကဘၣ်ဟဲမၤတၢ်ဝဲအံၤလီၤမ့ၢ်နီၤ. ကစၢ်ခရံာ်အတၢ်မၤန့ၣ် ပာ်ဖျါစ့ၢ်ကီးဝဲ ကစၢ်ယွၤခရံာ်န့ၣ်မၤတၢ်ဒ်အံၤလီၤ. ခီဖျိလၢကစၢ်ယွၤပျဲလီၤအီၤ တၢ်ဝဲအံၤစ့ၢ်ကီးန့ၣ် အဲၣ်ဒိးဝဲဒၣ်လၢ ပဝဲသ့ၣ်တဖၣ် ပကသ့ၣ်နီၣ် ဒီးပကသ့ၣ်ညါ ပကထံၣ်စ့ၢ်ကီးန့ၣ်လီၤ. ဒီးအကတၢၢ်တခါန့ၣ်န့ၣ် He wants us to see that his mission is to bring a beautiful exchange. Beautiful exchange န့ၣ် အဝဲကဟဲစိာ်န့ၢ်ပှၤလီၤ. တၢ်ဆီတလဲလၢအဂ့ၤ, အဂ့ၤ, လၢပကွၢ်အီၤဂ့ၤသ့ၣ်တဖၣ်န့ၣ် ခီဖျိလၢအဝဲတၢ်သးခုကစီၣ်, ခီဖျိလၢကစၢ်ခရံာ်မၤတၢ်သးခုကစီၣ်, ခီဖျိလၢကစၢ်ယွၤပျဲလီၤကစၢ်ခရံာ်လၢကဘၣ်မၤတၢ်အံၤန့ၣ်န့ၣ် ပသ့ၣ်ညါဘၣ်လၢ တၢ်အၢတၢ်သီ ဟီၣ်ခိၣ်လၢအပှဲၤဒီးတၢ်အၢတၢ်သီအံၤန့ၣ် ပသ့ၣ်ညါဘၣ်ဆီတလဲက့ၤအသးလၢတၢ်အဂ့ၤသ့ၣ်တဖၣ်န့ၣ် အဝဲအံၤန့ၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကထံၣ်သ့ၣ်ညါ ဒီးဒ်န့ၣ်အသိး မၤတ့ၢ်လံသး ဒီးပကသ့ၣ်နီၣ်ထီၣ်က့ၤအီၤန့ၣ်လီၤ. ယၡါယၤအဆၢဒိၣ် 61 အဆၢဖိ 3 န့ၣ်တဲဝဲဒၣ်, ဒ်သိးယကပာ်လီၤတၢ်လၢ ပှၤအသူၣ်အုးသးအုးလၢစံယိၣ်အပူၤအဂီၢ်, တၢ်သူၣ်အုးသးအုးလၢစံယိၣ်လၢပကစံးထီၣ်ပတြၢၤက့ၤကစၢ်ယွၤအဂီၢ်, ဒီးဒ်သိးယကဟ့ၣ်လီၤအခိၣ်သလုးလၢဖၣ်ဆါအလီၢ်, တၢ်လၢခိၣ်သလုးန့ၣ် crown န့ၣ်န့ၣ်အိၣ်ဒၣ်လီၤလၢတၢ်ဖီခိၣ်မး, ဖၣ်ဆါဒ်အိၣ်လၢတၢ်ဖီလာ် အဝဲန့ၣ်ဒ်သိး ယကဟ့ၣ်လီၤခိၣ်သလုးလၢဖၣ်ဆါအလီၢ်, ဒီးတၢ်သးခုအသိလၢတၢ်သးအုးအလီၢ်, ဒီးတၢ်စံးထီၣ်ပတြၢၤအဆ့လၢတၢ်သးဃၢအလီၢ်န့ၣ်လီၤ. အဝဲန့ၣ် ဝံယၡါယၤ 61 အဆၢဖိ 3 အကတၢၢ်ဖဲန့ၣ်တဲဝဲဒ်န့ၣ်လီၤ. ပနၢ်ပၢၢ်သ့န့ၣ်လီၤ. ဒ်သိးမ့ၢ်ကပထိၣ်သတြီၤမးနီၤ, တၢ်သးအုးလၢ တၢ်သးအုးအလီၢ်န့ၣ်လၢစံယိၣ်အပူၤ, ခိၣ်သလုးအလီၢ်, ခိၣ်သလုးန့ၣ်ကဟ့ၣ်ဝဲလၢဖၣ်ဆါအလီၢ်, တၢ်သးခုအသိလၢတၢ်သးအုး, တၢ်စံးထီၣ်ပတြၢၤအဆ့လၢတၢ်သးဃၢအလီၢ်. အဃိန့ၣ်ပနၢ်ပၢၢ်သ့န့ၣ်လီၤ. ဖဲလၢပဝဲသ့ၣ်တဖၣ် ပလီၤပှီၢ်ကွံာ် ပဟးဂီၤကွံာ် တၢ်သူၣ်အုးသးအုး တၢ်သးဆံး တၢ်သးဟးဂီၤဟဲအိၣ်ဝးတရံးပှၤအခါန့ၣ် ပဘၣ်သ့ၣ်ညါလၢ ကစၢ်ယွၤန့ၣ် ကစၢ်ယွၤလၢအိၣ်ဒီးအမူဒါ, ကစၢ်ယွၤလၢအမ့ၢ်ဝဲ ပှၤတဂၤလၢ အဝဲန့ၣ် အိၣ်ဒီးတၢ်အၢၣ်လီၤလၢကဟဲစိာ်န့ၢ်က့ၤပှၤ ကဆီတလဲန့ၢ်က့ၤပှၤတၢ်လၢအဂ့ၤ, မၤဘၣ်လီၤမၤစးက့ၤတၢ်န့ၣ် အိၣ်ဝဲဒၣ်န့ၣ်လီၤ. ကစၢ်ယွၤမၤဝဲဒၣ်န့ၣ်လီၤ. လံာ်စီဆှံတဆၢအံၤစ့ၢ်ကီး ပာ်ဖျါန့ၢ်ပှၤန့ၣ်လီၤ. ကစၢ်ခရံာ်န့ၣ် ကစၢ်ယွၤမၢလီၤလၢကဘၣ်ဟဲမၤတၢ်သ့ၣ်တဖၣ်အံၤလီၤ. ကစၢ်ယွၤန့ၣ်မၤတ့ၢ်တၢ်ဒ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်တၢ်လၢအကတၢၢ်တခါလၢ ကဆီတလဲကွံာ်တၢ်ခဲလၢာ်န့ၣ်လီၤ. လၢတၢ်အဂ့ၤတကပၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်လီၤပသးလၢမဲာ်ထံကလၤအပူၤန့ၣ် ပထံၣ်လီၤက့ၤပနီၢ်ကစၢ်လၢအသီသ့ဝဲကစီဒီဧါ. ပကဆိကမိၣ်ကွၢ်, မ့ၢ်ပထံၣ်ကီးပတၢ်အိၣ်မူ ပတၢ်အိၣ်သး ပတၢ်အိၣ်မူဆူညါလၢတၢ်ထံၣ်အသီကစီဒီဧါ. ဒ်သိးမုၢ်ဂၢ်ပတဲလီၤ ပကစၢ်ပဂံၢ်ပဘါဒ်န့ၣ် ပထံၣ်တသ့ဘၣ်. ပမ့ၢ်ထုးကွံာ်, မ့မ့ၢ်တခီန့ၣ် ပမ့ၢ်ထုးကွံာ်ဝဲဒၣ် ပတၢ်တထံၣ်တၢ် တၢ်သံၣ်သူမီၢ်ကျၢ်လၢပတၢ်အိၣ်မူအပူၤ, ဒီးဒ်န့ၣ်အသိးန့ၣ် ပတၢ်သံၣ်သူမီၢ်ကျၢ်လၢအကးဘၢပမဲာ်သ့ၣ်တဖၣ်, တၢ်ကးဘၢအဃိသတး ပတထံၣ်တၢ်ဘၣ်န့ၣ် ပတထံၣ်တၢ်လၢအသီဘၣ်မး, ပထံၣ်တၢ်လီၤလၢတၢ်လၢအလီၢ်လံၤလီၤ. ပအိၣ်ဒၣ်လီၤလၢတၢ်အလီၢ်လံၤအပူၤ, ဒ်န့ၣ်အသိးလၢမုၢ်ဂၢ်ပတဲနၤ be my eyes, be my eyes န့ၣ် ပမ့ၢ်သူအီၤ, ဒ်န့ၣ်အသိးန့ၣ် ပစံးတၢ်အသိး ပတဲသ့လၢ ကစၢ်ယွၤ ပမ့ၢ်ဖၢနုာ်အီၤလၢပသးပူၤ အဝဲဒ်န့ၣ် ပဝဲသ့ၣ်တဖၣ် ပကထံၣ်ထီၣ်က့ၤ တၢ်လၢအသီ တၢ်လၢအဃံအလၤသ့ၣ်တဖၣ်လၢပတၢ်အိၣ်မူအပူၤန့ၣ်လီၤ. ဝံၤဒီးန့ၣ် တၢ်မုာ်တၢ်ခုၣ် တၢ်ဘၣ်လီၤဘၣ်စး တၢ်ကပီၤလၢအဂ့ၤ တၢ်ထံၣ်လၢအဆှံတဖၣ်န့ၣ် ကဟဲတုၤအိၣ်ပှၤ, ကဟဲတုၤအိၣ်ပှၤလၢပတၢ်ခံးတၢ်နၤအဆၢကတီၢ်န့ၣ်လီၤ. ဒီးပမုၢ်နံၤမုၢ်သီတဖၣ်န့ၣ် ကပှဲၤဒီးတၢ်စံးထီၣ်ပတြၢၤက့ၤ ကစၢ်ယွၤန့ၣ်လီၤ. အဃိသတးန့ၣ် တၢ်ဟ့ၣ်ဂံၢ်ဘါတဟါအံၤမ့ၢ်နီၤ, ယအဲၣ်ဒိးဟ့ၣ်ဂံၢ်ဘါ ပဝဲသ့ၣ်တဖၣ်လၢပတၢ်အိၣ်မူလၢဟီၣ်ခိၣ်ချၢန့ၣ် အခဲအံၤပသ့ၣ်ညါလီၤ တၢ်လီၢ်အါပူၤအါတီၤန့ၣ် တၢ်တဘၣ်လီၤဘၣ်စး တၢ်ကီတၢ်ခဲ တၢ်ဒုးတၢ်ယၤ တၢ်ကွၢ်ဆၢၣ်မဲာ်လၢအတမုာ်တလၤတဖၣ်န့ၣ် အိၣ်ဝးတရံးပှၤအါမးန့ၣ်လီၤ. တုၤဒၣ်လဲာ်မၤအသးဒ်သိးပဝဲသ့ၣ်တဖၣ်န့ၣ် ပတၢ်မုၢ်လၢ်န့ၣ် လၢာ်ဝဲဒၣ် ပတၢ်မုၢ်လၢ် ပတဲလၢစှၤလီၤဝဲဒၣ်စ့ၢ်ကီးန့ၣ် ကအိၣ်ဝဲဒၣ်သ့သ့န့ၣ်လီၤ. ဘၣ်ဆၣ်န့ၣ် ဘၣ်သ့ၣ်ညါလၢကစၢ်ယွၤန့ၣ် အိၣ်ဒီးတၢ်အၢၣ်လီၤလၢအဖိအလံၤတဖၣ်အဂီၢ်လၢ အဝဲကအိၣ်ဒီးပှၤ ကမၤစၢၤပှၤက့ၤပှၤတၢ်ဃူတၢ်မုာ်န့ၣ်လီၤ. ပဝဲဖိလံၤသ့ၣ်တဖၣ်န့ၣ် ပအိၣ်လၢဟီၣ်ခိၣ်ချၢဒံးအဃိသတးန့ၣ် ပဘၣ်ဒံးဘၣ်ဒွးဒီး ဟီၣ်ခိၣ်အတၢ်လ့ပစီ, ဟီၣ်ခိၣ်အတၢ်သံၣ်သူမီၤကျၢ်သ့ၣ်တဖၣ်အဃိသတးန့ၣ်န့ၣ် ဒ်သိးမ့ၢ်ကတဲပတၢ်နာ် ပတၢ်သန့ၤသးဒ်န့ၣ် ကဆံးလီၤစှၤလီၤဝဲလၢကစၢ်ယွၤအပူၤန့ၣ် ကအိၣ်ဝဲဒၣ်န့ၣ်လီၤ. လၢတၢ်အံၤအပူၤန့ၣ် တဟါအံၤန့ၣ် ယအဲၣ်ဒိးဟ့ၣ်ဒီးဒုးသ့ၣ်နီၣ်ထီၣ် ကစၢ်ယွၤအဲၣ်ဒိးလၢပကထံၣ်သ့ၣ်ညါက့ၤအီၤ လီၤတံၢ်လီၤဆဲးန့ၣ်လီၤ. တၢ်တၢတခါန့ၣ်ဒီးမ့ၢ်ဝဲဒၣ်လၢ ကစၢ်ယွၤန့ၣ်အဲၣ်ဒိးဝဲဒၣ်လၢပကထံၣ်သ့ၣ်ညါလၢ အဝဲဟ့ၣ်ပှၤတၢ်ဟ့ၣ်, တၢ်ဟ့ၣ်လၢအဘိးဘံဃာ်အသးဒီးတၢ်အဲၣ်, အဝဲန့ၣ်တၢ်တၢတခါ. ခံခါတခါန့ၣ် ကစၢ်ယွၤန့ၣ်အဲၣ်ဒိးဝဲဒၣ်လၢပကထံၣ်သ့ၣ်ညါ, ပကထံၣ်သ့ၣ်ညါလၢအဝဲပျဲလီၤဝဲဒၣ်ကစၢ်ခရံာ်န့ၣ် ကစၢ်ခရံာ်ဘိးဘၣ်သ့ၣ်ညါလီၤတၢ်သးခုကစီၣ် တၢ်ဖံးတၢ်မၤဒ်လဲၣ်တဖၣ်လဲၣ်. အဝဲအဲၣ်ဒိးမ့ၢ်ဒၣ်ပကဘၣ်ထံၣ်သ့ၣ်ညါ, ဒီးဖဲအံၤန့ၣ် ပိာ်ထွဲထီၣ်ခံလၢကစၢ်ခရံာ်အတၢ်မၤတဖၣ်မ့ၢ်နီၤ. အသီတခါ သၢခါတခါန့ၣ် ကစၢ်ခရံာ်န့ၣ် အဲၣ်ဒိးဝဲဒၣ်လၢပကထံၣ်သ့ၣ်ညါလၢ ဟီၣ်ခိၣ်အစိကမီၤဒၣ်ဝဲန့ၣ် မၤဂ့ၤက့ၤ မၤဘၣ်လီၤဘၣ်စးက့ၤတၢ်တန့ၢ်ဘၣ်. အဝဲန့ၣ်အဲၣ်ဒိးဝဲဒၣ်လၢပကဘၣ်ထံၣ်သ့ၣ်ညါလီၤ. ဒီးလွံၢ်ခါတခါန့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကထံၣ်ဘၣ်တၢ်သဘျ့လၢအလီၤတံၢ်ဒီးအဂၢၢ်အကျၢၤန့ၣ်လီၤ. အဝဲန့ၣ်န့ၣ် တၢ်သဘျ့လၢအလီၤတံၢ်မ့ၢ်နီၤ ပကဘၣ်ဟးထီၣ်ကွံာ်လၢ ပကဟးထီၣ်ကွံာ်ဘၣ်လၢဃိာ်တၢ်စၢဃာ်အပူၤ, ဒီးကစၢ်ယွၤန့ၣ်အတၢ်အၢၣ်လီၤအိၣ်ဝဲဒၣ်, ကစၢ်ယွၤအတၢ်အၢၣ်လီၤအနီၣ်ဝံာ်ခံအဃိန့ၣ် ပဝဲသ့ၣ်တဖၣ်န့ၣ် တၢ်အိးထီၣ်န့ၢ်က့ၤပှၤ ဃိာ်အတြဲၤသ့န့ၣ် အဝဲအဲၣ်ဒိးဝဲဒၣ်လၢပကထံၣ်သ့ၣ်ညါ, ဒီးယဲၢ်ခါတခါန့ၣ် အဲၣ်ဒိးဝဲဒၣ်လၢပကထံၣ်သ့ၣ်ညါ အဝဲအိၣ်ဒီးအတၢ်ရဲၣ်တၢ်ကျဲၤ လၢအဆၢကတီၢ်ဒၣ်ဝဲ. ဃုခါတခါန့ၣ် ကစၢ်ယွၤအဲၣ်ဒိးဝဲဒၣ်လၢ ပကထံၣ်သ့ၣ်ညါ အဝဲန့ၣ်မၤလၢပှဲၤပတၢ်လီၤဖျဲၣ်လီၤဟိ မၤမုာ်ထီၣ်က့ၤပတၢ်သူၣ်ကၢ်သးလီၤန့ၣ်လီၤ. ဒီးနွံခါတခါန့ၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကထံၣ်သ့ၣ်ညါ အဝဲအတၢ်ဖံးတၢ်မၤန့ၣ် ကဟဲစိာ်န့ၢ်က့ၤပှၤ တၢ်ဆီတလဲလၢအဖျါဝဲဂ့ၤဂ့ၤ a beautiful exchange အဝဲန့ၣ်ကဟဲစိာ်န့ၢ်က့ၤန့ၢ်ပှၤန့ၣ်လီၤ. အဝဲအံၤန့ၣ် ပမ့ၢ်အိးထီၣ်ပသးအမဲာ် ဒီးပမ့ၢ်ထံၣ်က့ၤကစၢ်ယွၤအဘျုးအဖှိၣ်လၢပတၢ်အိၣ်မူအပူၤ, ပအိးထီၣ်ပသးအမဲာ်စ့ၢ်ကီး ပပျဲကစၢ်ယွၤပၢတၢ်လၢပသးပူၤစ့ၢ် ပကထံၣ်က့ၤတၢ်လၢအဂ့ၤ, ကစၢ်ယွၤတၢ်မၤဂ့ၤပှၤသ့ၣ်တဖၣ် တၢ်လၢပကဘၣ်အိၣ်မူထွဲမၤထွဲ ဒီးကစၢ်ယွၤအဘျုးအဖှိၣ်သ့ၣ်တဖၣ်န့ၣ် ပမ့ၢ်ထံၣ်က့ၤန့ၣ် ပကအိၣ်က့ၤဘၣ်ဒီးတၢ်သးခုသးမုာ် ယဲပတၢ်အိၣ်မူအပူၤ တၢ်မုာ်တၢ်ခုၣ်စ့ၢ်ကီးကအိၣ်ထီၣ်က့ၤ, တၢ်လၢတၢ်ပှဲၤတၢ်ဘၣ်လီၢ်ဘၣ်စးသ့ၣ်တဖၣ်န့ၣ် ကအိၣ်ထီၣ်က့ၤဝဲလၢပတၢ်အိၣ်မူအပူၤ သပှၢ်ကတၢၢ်န့ၣ် ပသမၢအီၤအလီၢ်တအိၣ်ဘၣ်. ပဝဲသ့ၣ်တဖၣ်လၢပတၢ်ကွၢ်ဆၢၣ်မဲာ်ဖဲအံၤအပူၤန့ၣ် ပကဘၣ်ပာ်ဆူၣ်ပသးလီၤ. နီၢ်ခိဘၣ်ပာ်ဆူၣ်နီၢ်သးစ့ၢ်ကီးန့ၣ် ပကဘၣ်ပာ်ဆူၣ်ပသးန့ၣ်လီၤ. လၢခံကတၢၢ်န့ၣ် ဖးလံာ်စီဆှံ ထါစံးထီၣ်ပတြၢၤယုၢ် 73 အဆၢဖိ 25, 26 လီၤ. မ့ၢ်မတၤအိၣ်ဝဲလၢယဂီၢ်လၢမူခိၣ်တဂၤလဲၣ်. ဒီးလၢနၤအမဲာ်ညါန့ၣ် တဘၣ်ယသးလၢပှၤအိၣ်လၢဟီၣ်ခိၣ်ချၢနီတဂၤဘၣ်. ယညၣ်ဒီးယသးလၢာ်ဝဲလီၤ. ယွၤမ့ၢ်ယသးလၢာ် ဒီးယဂီၢ်န့ၣ်လီၤထူလီၤယိာ်န့ၣ်လီၤ. ပနၢ်ပၢၢ်ပဝဲသ့ၣ်န့ၣ်လီၤ. တၢ်အကါဒိၣ်ကတၢၢ်လၢပတၢ်အိၣ်မူအပူၤန့ၣ် ကဘၣ်မ့ၢ်ဒၣ်ထဲကစၢ်ယွၤတဂၤဧိၤန့ၣ်လီၤ. လံာ်စီဆှံတဆၢအံၤစ့ၢ်ကီး ဟ့ၣ်ဂံၢ်ဟ့ၣ်ဘါပှၤ ဒုးနၢ်ပၢၢ်ပှၤ ဒုးသ့ၣ်နီၣ်ပှၤစ့ၢ်ကီးန့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးကကဲထီၣ်သးတၢ်ဂံၢ်တၢ်ဘါလၢပဂီၢ်လၢပတၢ်အိၣ်မူဆူမဲာ်ညါခီဂီၢ် အဝဲန့ၣ်မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ညါသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါန့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အဆၢကတီၢ်ခါန့ၣ် ပနၢ်ဟူဘၣ်တၢ်သးဝံၣ်လၢမၤစိၤစိၤန့ၣ်လီၤ. ဒီးပဃ့ကညးဘၣ် ပှၤလၢကလုၢ်ထီၣ်စိန့ၢ်ပှၤတၢ်မၤဘူၣ်န့ၣ် ဖုဒ့မုၣ်သရၣ်မုၣ် ဖီကဘိၣ်န့ၣ်လီၤ. ပကလုၢ်ထီၣ်စိပတိၢ်မၤဘူၣ်. ယွၤပကစၢ်အိၣ်လၢမူခိၣ်ဧၢ, လၢတၢ်ဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤဒီတနံၤကျၢၤညါတကးဒံးဘၣ်, နလုၢ်အီၣ်လုၢ်အီပှၤလၢပတၢ်အိၣ်မူပတၢ်လဲၤခီဖျိတနံၤဘၣ်တနံၤအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤစ့ၢ်ကီးလၢပတၢ်ဟဲဒီးဘူၣ်ထီၣ်ဘါထီၣ်နၤအပူၤ, ပဟဲစိာ်စ့ၢ်ကီးဒီးကျိၣ်စ့သ့ၣ်တဖၣ်န့ၣ်လီၤ. တမ့ၢ်တၢ်အါဘၣ်ကစၢ်သးဘိယွၤဧၢ, ကဟဲလၢကျဲအါဘိလီၤ. နကသ့ဝဲဒီးမၤကဆှီဘၣ်ဒံးအီၤ, သူဘၣ်ဒံးအီၤလၢနဘီမုၢ်တၢ်သးခုကစီၣ် အတၢ်ဒိၣ်ထီၣ်လဲၤထီၣ်ခါဆူညါ, ဒီးဒ်န့ၣ်အသိးကစၢ်သးဘိယွၤဧၢ, ဒ်တိၢ်မၤဘူၣ်ဖိသ့ၣ်တဖၣ်အံၤ ကအိၣ်ဝဲဒၣ်လၢထၢၣ်တဖျၢၣ်ဃီအပူၤအသိး ပဝဲသ့ၣ်တဖၣ်စ့ၢ်ကီး ပသးလၢအမ့ၢ် တၢ်အဲၣ်နၤအံၤကအါထီၣ်ဝဲဒၣ်ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ, ပကမ့ၢ်ပှၤသ့ၣ်တဖၣ်လၢပာ်ဖှိၣ်မၤသကိးတၢ် ဒ်ပတၢ်လၢ်အိၣ်အသိးကသ့န့ၣ်မၤစၢၤဘၣ်ပှၤန့ၣ်တက့ၢ်. တူၢ်လိာ်ပတၢ်မၤဘူၣ် တူၢ်လိာ်က့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ် ပဝဲမိၢ်မါစိလၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢမ့ၢ်ဒီး ပဒ့မုၣ်သရၣ်မုၣ်လၢ လုၢ်ထီၣ်န့ၢ်ပှၤတၢ်မၤဘူၣ်န့ၣ်လီၤ. တချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. ပစံးဘျုးကစၢ်ယွၤလၢတၢ်ခဲလၢာ်ခဲဆ့ လၢအဒုးလဲၤခီဖျိပှၤတနံၤဘၣ်တနံၤလီၤ. ခီဖျိလၢကစၢ်ယွၤအဘျုးအဖှိၣ်အဃိ ပအိၣ်မူဘၣ် ဒ်လၢပကမၤဘၣ်ဒံးကစၢ်ယွၤအတၢ်ဖံးတၢ်မၤလီၤ. ဒီးတဟါညါအံၤပသးခုလၢပနၢ်ဟူဘၣ်ကစၢ်အကလုၢ်ကထါ လၢတနံၤညါအံၤ ဒီးတကးဒံးဘၣ်ပအိၣ်ဒုးဒီးတၢ်ဘူၣ်ထီၣ်ဘါထီၣ် ဒီးပဆၢဂ့ၤဘၣ်စ့ၢ်ကီး တနံၤညါအံၤပဒူၣ်ဖိထၢဖိ လၢနုာ်လီၤဝဲဒၣ်တၢ်ထုကဖၣ် ထးသွဲကိးဒံနီၢ်ဂၤဒဲး ဒီးနုာ်လီၤဒံးအဖၢ ဒီးကနုာ်လီၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ပမ့ၢ်ဘါထုကဖၣ်တဘျီဂ့ၤတဘျီဂ့ၤ ပကသ့ၣ်နီၣ်ဘါထုကဖၣ် လီၤဆီဒၣ်တၢ် နွံလၢကဟဲခံနွံတနွံန့ၣ် ပဝဲသ့ၣ်တဖၣ် ပကအိၣ်စ့ၢ်ကီးဒီး ပခးတၢ်တၢ်ပလၢ်ကၠိ အဃိန့ၣ် ပသ့ၣ်နီၣ်ဘါထုကဖၣ်ဖိဆံးသ့ၣ်တဖၣ်ကအိၣ်ဆူၣ်အိၣ်ချ့ ဒီးအဝဲသ့ၣ်တဖၣ်က့ၤ ဘၣ်ကၠီဝဲဒၣ် တၢ်ပလၢ်ကၠိတၢ်ရဲၣ်တၢ်ကျဲၤသ့ၣ်တဖၣ် ဒီးသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲသ့ၣ်တဖၣ်အဂီၢ်စ့ၢ်ကီး ဒီးတကးဒံးဘၣ် နွံလၢကဟဲတနွံညါအံၤန့ၣ် အိၣ်မ့ၢ်ဒၣ်ကျဲးစၢးကရၢ ခွ့ၡဲၣ်ကျဲးစၢးကရၢမုၢ်နံၤ ပအိၣ်ဒီးသရၣ်မုၣ်ဆၢန့ၣ်ဂ့ၤ ဒီမါဝၤခံဂၤ လၢကဟဲအိၣ်သကိးပဝဲသ့ၣ်တဖၣ် ပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်တၢ်ဟဲ ဒီးတၢ်ဟဲဟ့ၣ်ခီဟ့ၣ်နီၤအံၤ ယွၤအစိကမီၤကမၤတၢ်ဒိၣ်ဒိၣ်အါအါစ့ၢ်ကီးန့ၣ်တက့ၢ်. ဒီးပကဘါထုကဖၣ်ဆိစ့ၢ်ကီး လါ March တၢတနွံန့ၣ် ပဝဲသ့ၣ်တဖၣ်ပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ အမုၢ်နံၤလၢပှဲၤဒီးတၢ် 24 ဂီၤတဝီ ပသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ဂ့ၢ်တခါအံၤစ့ၢ်ကီးန့ၣ်တက့ၢ်. တနံၤညါအံၤ ပအိၣ်ဒီးပဖု ဖုပီ ဖုပီဒီးဖံဟ့ၣ်စံဝဲသ့ၣ်လၢ Perth မ့ၢ်ဖုပီန့ၣ် တနံၤညါအံၤပှဲၤဒီးတၢ် 77 နံၣ် နံၣ်အိၣ်ဖျဲၣ်ဆၢက့ၤ ဒီးတကးဒံးဘၣ် အဝဲသ့ၣ်ဟံၣ်ဖိဃီဖိဒီးခ့ပသ့ၣ်ညါဝဲဒၣ် ဟဲက့ၤလၢကညီကီၢ်တကပၤ ပအိၣ်ဒီးကးတၢ်ဆူးတၢ်ဆါ ကစၢ်ကမၤဘျါက့ၤ ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်အီၣ်ကီၢ် အဝဲဒ်လဲၣ်အိၣ်စ့ၢ်ကီးလၢ Perth ဒီးတနံၤညါအဝဲသ့ၣ်ဒီမါဝၤခံဂၤဖျီသးပှဲၤထီၣ်ဝဲဒၣ် 18 ဂီၤတဝီအဃိ ပသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးအီၤ လၢတၢ်ထုကဖၣ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါစ့ၢ်ကီးလီၤ. ပကွၢ်ဝဲဒၣ် ထံကီၢ်တၢ်အိၣ်သးဒ်တၢ်ကီတၢ်ခဲ တၢ်ဆီၣ်သနံးသ့ၣ်တဖၣ်အိၣ် အဃိပသ့ၣ်နီၣ်ဘါထုကဖၣ်ဖိပလံၤ ဒီးဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အကလုာ်ကလုာ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ခဲမုၢ်ဆ့ၣ်ဟါခီ 4 နၣ်ရံၣ် အိၣ်ဒီးတၢ်မၤလိကစၢ်အကလုၢ်ကထါ ဒီးပကွဲမုာ်စ့ၢ်ကီးပှၤကိးဒံနီၢ်ဂၤဒဲး လၢပကမၤလိသကိးကစၢ်အကလုၢ်ကထါလီၤ. အဂ့ၢ်ဒ်လဲၣ်, တနံၤညါအံၤတၢ်လၢအဘၣ် ဒီးတၢ်လၢအတဆီတလဲ ဒီးတၢ်လၢ ကဆှၢပှၤလၢပတလဲၤဒံးအိၣ်တ့ၢ်ဒၣ်ကစၢ်အကလုၢ်ကထါတခါလီၤ. တၢ်ဂၤကဒံကဒါဒ်သိးထါညါကစၢ်အကလုၢ်ကထါအသိးန့ၣ်လီၤ. အဃိန့ၣ် ပကွဲမုာ်လိာ်ပသး ဒီးပမၤလိသကိးကစၢ်အကလုၢ်ကထါန့ၣ်လီၤ. ဆိၣ်ဂ့ၤဘၣ်ဖိလံၤသ့ၣ်တဖၣ် ပနၢ်ဟူဘၣ်လၢခဲအံၤ ပှၤအမဲရကၤ လၢ တနီၤန့ၣ်ဘၣ်ကွၢ်ဆၢၣ်မဲာ်ဒီး တၢ်မၤတံာ်တာ်လၢမ့ၢ် ထံကီၢ်တၢ်သိၣ်တၢ်သီသ့ၣ်တဖၣ် လၢပစံးဝဲဒၣ်လၢ ICE ဒီးပအိၣ်ဒီးဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤတနီၤန့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီး နှင်းမုန်တိုင်း သၢသီတဘၣ်ဟးထီၣ်လၢဟံၣ်ချၢဘၣ်. အဃိန့ၣ် မ့ၢ်စ့ၢ်ကီးတၢ်ကီတခါ အဃိယဆိကမိၣ် တနံၤညါအံၤပဝဲသ့ၣ်တဖၣ် တၢ်လၢပမၤစၢၤလိာ်ပသးအဂ့ၤကတၢၢ်လၢအူဖးဒိၣ်န့ၣ် အိၣ်ဒၣ်တၢ်ထုကဖၣ်တခါလီၤ. အဃိပကသ့ၣ်နီၣ်ဘါထုကဖၣ်ဒီးပစံးဘျုးက့ၤကစၢ်ဒၣ်ဝဲမၠါဘိ အမၤသဒၣ်ပှၤတသီခံသီအဖျိၣ်ဆါ အဃိပသ့ၣ်နီၣ်ဘါထုကဖၣ်လၢအဂီၢ်စ့ၢ်ကီး ဒီးတကးဒံးဘၣ်ဖိလံၤသ့ၣ်တဖၣ် ကဘၣ်နုာ်လီၤတၢ်ဒီးစဲး ဘူးထီၣ်လံ အဃိသ့ၣ်တဖၣ်ကအိၣ်ဆူၣ်ချ့ သ့ၣ်နီၣ်ဘါထုကဖၣ်စ့ၢ်ကီးလၢကၠိသ့ၣ်တဖၣ် ဒီးလံာ်စီဆှံကၠိသ့ၣ်တဖၣ်စ့ၢ်ကီး တၢ်ပျၢ်ကၠိဘူးထီၣ်လံ ကီၢ်ဆီတံၢ်လံာ်စီဆှံကၠိန့ၣ်ကီး တၢ်ပျၢ်ကၠိဘူးထီၣ်လံ အဃိပသ့ၣ်နီၣ်ဘါထုကဖၣ် လၢပှၤလၢကလဲၤကက့ၤ ကိးဂၤဒဲးအဂီၢ်စ့ၢ်ကီး ဒ်တၢ်ညါအံၤ ကိးပနၢ်လၢကဘါထုကဖၣ် ဒီးခဲလၢာ်ဒ်တမ့ၢ်ပကသ့ၣ်နီၣ်ဘၣ်ကွၢ် တဘျီဘျီတဲအီၤတၢ်ထုကဖၣ် ပသးပ့ၤနီၣ် ဘၣ်ဆၣ်ပဝဲသ့ၣ်တဖၣ်ဂၤဘီဂၤဘီ ပမ့ၢ်ဝဲဘါထုကဖၣ်သကိးဒီး ကမ့ၢ်တၢ်လၢ ပဝဲစ့ၢ်ကီးဝဲဒၣ်လၢ ပတၢ်ဟ့ၣ်ထီၣ်တဘျီဘၣ်တဘျီလၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ဘါထုကဖၣ်ဖံဘဲ အညါစ့ၢ်ကီးပတထံၣ်ဟဲဘါယွၤ အဝဲဘါယွၤဆူၣ်မး အဝဲဒၣ်မၤက့ၤအသွံၣ်ထီၣ် အဃိသတးန့ၣ် ပကသ့ၣ်နီၣ်ဘါထုကဖၣ်လၢပဖံဘဲအဂီၢ် ဒီးပဘၣ်ဆူၣ်ဘၣ်ဆါအဂုၤအဂၤဒ် ပှၤလၢကဘါထုကဖၣ် သးစီဆှံနဲၣ်အီၤအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. ဆ ဘျုးဘၣ်သရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ် ဃ့ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ကကဒုးတၢ်ထုကဖၣ်အလၢပှဲၤဒုး ပှၤလိာ်ကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပတံၤဖိကဲန့ၣ်လီၤ. တၢ်ဆိကတၢၢ်ဒုးစံးဘျုးဘၣ်ကစၢ်ယွၤဒိၣ်နမးန့ၣ်လီၤ. ဒ်သိးပဃ့တ့ၢ်အီၤအသိးဒီး တၢ်ဘူၣ်တၢ်ဘါတဘျီညါအံၤ လဲၤသးဂ့ၤဘၣ်စံးဘျုးဘၣ်ကစၢ်ယွၤ, ဒ်သိးစံးဘျုးဘၣ်စ့ၢ်ကီး သညါသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, ဒီးကကလၢပတံၤ လၢကဆှၢပှၤလၢတၢ်ထုကဖၣ် ပစံးဘျုးဆိပာ်စၢၤအီၤ, ဒ်သိးစံးဘျုးဘၣ်စ့ၢ်ကီးပတံၤလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ် လၢကွၢ်ထွဲန့ၢ်ပှၤစဲးမ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ဒီးပဝဲယွၤကွၢ်ဂီၤမုၢ်ကိးဒံကိးနီၢ်ဂၤဒဲး ဟဲဘူၣ်သကိးဘါသကိးတၢ်လၢသရိာ်စိမိၢ်ပူၤ ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢ live ဖီခိၣ်လၢတၢ်လီၢ်ကိးပူၤဒဲးမ့ၢ်ဂ့ၤ, ဒီးစံးဘျုးဘၣ်စ့ၢ်ကီးပှဲၤမုၢ် မၤစိလၢမၤလၤမၤကပီၤ ကစၢ်လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒီးပုၢ်ဒ့မုၣ်သရၣ်မုၣ်လၢ လုၢ်ထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, စံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒီးစံးဘျုးဆိစ့ၢ်ကီး သရၣ်ဒိၣ်လၢကဟ့ၣ်ပှၤ တၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤ ပကလဲၤဆူတၢ်ထုကဖၣ်အဆၢကတီၢ် အဃိသတးန့ၣ် ဒီးပကလဲၤဆူတၢ်ထုကဖၣ် အဃိသတးပကသးဝံၣ် တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီး ပတံၤကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကဆီၣ်ထွဲလၢဒိကနၣ်စၢ်အိၣ်ဒီးပသရၣ်ဒိၣ် ဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ ပဃ့ဘါထုကဖၣ်လၢတၢ်သးတဖျၢၣ်ဃီ, မူဝဲလီၤထူလီၤယိာ်သ့တၢ်လၢာ် တၢ်အဲၣ်ပပၢ်ကစၢ်သးဘိယွၤအိၣ်လၢမူခိၣ်ဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. ပမုၢ်နံၤမုၢ်သီပတၢ်လဲၤခီဖျိတနံၤဘၣ်တနံၤန့ၣ် တမ့ၢ်မူဘၣ်လၢဆၢကတီၢ်နၣ်ရံၣ်ခဲအံၤ မ့ၢ်ကီမ့ၢ်ခဲဘၣ်ဆၣ်သနာ်က့ နတၢ်ဘျုးနတၢ်ဆိၣ်ဂ့ၤန့ၣ်တလဲၤသဒၣ်ပှၤဘၣ်. မ့မ့ၢ်တခီ နတၢ်ဘျုးနတၢ်ဆိၣ်ဂ့ၤအသီအသီသ့ၣ်တဖၣ်န့ၣ် ပဒိးန့ၢ်ဘၣ်အီၤကိးဒံနီၢ်ဂၤဒဲး, ဒီးပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်လၢကစၢ်သးဘိယွၤနတၢ်ပၢတၢ်ဆှၢအပူၤ, ထီဘိတကယုၢ်ဃီ တုၤလီၤလၢကတီၢ်နၣ်ရံၣ်လၢ ဟါဒီး နွံဖးဖီတၢ်ဘူၣ်တၢ်ဘါအံၤ ပဝဲသ့ၣ်တဖၣ် ပဲာ်ထီၣ်ပှဲၤဒီးတၢ်သူၣ်ဖှံသးညီ, ပှဲၤဒီးတၢ်သးတဖျၢၣ်ဃီလၢပဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤလၢကတီၢ်နၣ်ရံၣ်န့ၣ်, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ပၢ်သးဘိယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤက့ၤအီၤ စိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ဟါဒီးနၣ်ရံၣ်ဝဲအံၤ, ယန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ဃ့ဒီးသကိးဒီးတၢ်ဆူကစၢ်သးဘိယွၤအခီၣ်ထံးမဲာ်ညါ, ယဟဲတုၤဘၣ်ဆၣ်သနာ်က့န့ၣ် ကစၢ်ဧၢ, ယမ့ၢ်ပှၤဂံၢ်စၢ်လီၤ. ယတလၢပှဲၤဘၣ်. အဃိန့ၣ် ပျၢ်လၢ်မးယတၢ်ရူးတၢ်ကမၣ်, တၢ်တဂ့ၤတဝါသ့ၣ်တဖၣ်ခဲလၢာ်, လၢယမၤဘၣ်မ့ၢ် လၢသ့ၣ်ညါဒီးမၤဘၣ်မ့ၢ်ဂ့ၤ, လၢတသ့ၣ်ညါဒီးမၤဘၣ်မ့ၢ်ဂ့ၤ, လၢကလီန့ၢ်ဘၣ်ယၤ, တူၢ်လိာ်ဘၣ်ယတၢ်ဃ့လၢဟါဒီးနၣ်ရံၣ် အိၣ်ထီၣ်သ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, အဆိန့ၣ် သးအိၣ်ဆၢဂ့ၤဆၢဝါဘၣ် ပမိၢ်ခရံာ်တၢ်အိၣ်ဖှိၣ်တဖုအံၤလီၤ. ပထံၣ်ဘၣ်လီၤ. နဆိၣ်ဂ့ၤအီၤ, နပၢအီၤ, နဆှၢအီၤ, လဲၤတ့ၢ်လံဝဲ, ပှဲၤဒီးအက့ၢ်အဂီၤလၢလၢပှဲၤပှဲၤ, လၢခါဆူညါအတၢ်တိာ်အတၢ်မုၢ်လၢ် လၢကမၤဝဲသ့ၣ်တဖၣ်အံၤန့ၣ်, ကစၢ်သးဘိယွၤဧၢ, နကဆှၢအီၤပၢအီၤ လၢအတၢ်အိၣ်မူပူၤ, ကဖံးဘၣ်မၤဘၣ်ဝဲတၢ်အိၣ်ဖှိၣ်အတၢ်ဖံးတၢ်မၤ, ယွၤကစၢ်ယွၤတၢ်ဖံးတၢ်မၤတဂၤဒီးကိးဒံနီၢ်ဂၤဒဲးန့ၣ်, ပၢဆှၢအီၤမၤစၢၤဘၣ်န့ၣ်တက့ၢ်. အတၢ်တိာ်တၢ်မုၢ်လၢ်သ့ၣ်တဖၣ်အံၤန့ၣ် ကမ့ၢ်ကစၢ်သးဘိယွၤတၢ်ပၢတၢ်ဆှၢ, လၢအတၢ်အိၣ်မူပူၤတဂၤဒီးကိးဒံနီၢ်ဂၤဒဲး ကမၤဘၣ်ဝဲဂ့ၤဂ့ၤဘၣ်ဘၣ်, ကပူၤဖျဲးဒီးတၢ်လၢအတဂ့ၤတဝါအၢသီန့ၣ် ကစၢ်ဧၢ ဆိၣ်ဂ့ၤဒီး ပဆၢမၤစၢၤဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်တဖုစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တဟါညါအံၤလီၤ. ပသ့ၣ်နီၣ်ဘၣ်စ့ၢ်ကီး ပသရၣ်ဒိၣ် လၢပာ်ဖျါထီၣ်န့ၢ်ပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, အဃိသတးဒီးပတၢ်အိၣ်ဖှိၣ် ပတၢ်တိာ်အတၢ်တိာ်တၢ်မုၢ်လၢ်တဖၣ်မ့ၢ်တၢ်ဒိၣ်ယိာ်ဝဲဒိၣ်မး, အဃိဒီးပတၢ်ဃ့လၢကတီၢ်နၣ်ရံၣ်တဂ့ၤအံၤန့ၣ် ကစၢ်သးဘိယွၤကဆိၣ်ဂ့ၤဘၣ်ပသရၣ်ဒိၣ် ဒ်မၤတ့ၢ်လံဝဲအသိး, မၤဝဲဒၣ်အဂ့ၤကတၢၢ် လၢကစၢ်သးဘိယွၤအလၤကပီၤ လၢလၢပှဲၤပှဲၤလံခါဆူညါန့ၣ် ကမၤဘၣ်ဒံးဝဲလၢ အနံၣ်တဖၣ်အနံၣ် အလါတဖၣ်အလါ ကပှဲၤဒီးယွၤလၤကပီၤကအိၣ်ဖျါထီၣ်ခါဆူညါ အါန့ၢ်ဒိၣ်န့ၢ်အလီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး သရၣ်ဒိၣ်အမၢဒီးဖိမုၣ်ဖိခွါစ့ၢ်ကီး လၢအတၢ်အိၣ်မူအပူၤ ခါဆူညါ ပမ့ၢ်ပှၤလၢလဲၤသဒၣ်ဒီးကစၢ် ပာ်ဒိၣ်ကစၢ်လၢအတၢ်အိၣ်မူကိးဒံနီၢ်ဂၤဒဲး ကပူၤဖျဲးဝဲဒီး မုၣ်ကီၤလံၢ်အဒုၣ်အဒါသီကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ဃုာ်ဒီးဖိလံၤ ဒီးသုးကမိၢ်ပၢ်ပုၢ်ဝဲၢ် ပှၤလၢဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီးတၢ်အိၣ်ဖှိၣ်ဖိသ့ၣ်တဖၣ်အံၤ တဂၤဒီးတဂၤလၢအသနၢၣ်ဒၣ်ဝဲ ခါဆူညါကမ့ၢ်ပှၤလၢအဲၣ်နၤပျံၤနၤပာ်ဒိၣ်နၤလၢအတၢ်အိၣ်မူကိးဂၤ, လၢတၢ်အိၣ်ဖှိၣ်တၢ်ဖံးတၢ်မၤအံၤတဂၤလီၤ လၢအလီၢ်သနၢၣ်ဒၣ်ဝဲန့ၣ် ကဖံးဘၣ်မၤဘၣ်ဝဲလၢတၢ်အဲၣ်တၢ်ကွံ တၢ်သူၣ်တဖျၢၣ်ဃီသးတဖျၢၣ်ဃီန့ၣ် ပလိၣ်ဘၣ်ကစၢ်တၢ်မၤစၢၤလီၤ. ကစၢ်သးဘိယွၤဧၢ, လၢတၢ်အိၣ်ဖှိၣ်ပူၤန့ၣ် အိၣ်စ့ၢ်ကီးဒီးဝဲခိၣ်နၢ်, အိၣ်စ့ၢ်ကီးဒီးဝဲကမံးတံာ်, အိၣ်စ့ၢ်ကီးဒီးတၢ်ဖံးတၢ်မၤ လၢပသူၣ်က့သးပှၢ်, လၢတၢ်ဖံးတၢ်မၤလၢပၢ်ကရၢသ့ၣ်တဖၣ်မ့ၢ်ဂ့ၤ, လၢခးတၢ်ကရၢသ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်ဖှိၣ်လၢ ပိာ်မုၣ်ကရၢသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, အိၣ်ဒီးအခိၣ်နၢ် အိၣ်ဒီးသရၣ်သမါသရၣ်သ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်သးဘိယွၤကဆိၣ်ဂ့ၤဘၣ်အီၤ ပၢအီၤဆှၢအီၤလၢအတၢ်အိၣ်မူပူၤ, ကပူၤဖျဲးဝဲဒီးတၢ်တဂ့ၤတဝါ, ကဖံးဘၣ်မၤဘၣ်ဒံးတၢ်ဖံးတၢ်မၤ လၢကစၢ်သးဘိယွၤအတၢ်ဖံးတၢ်မၤ ဘီမုၢ်ခါဆူညါန့ၣ် ဆိၣ်ဂ့ၤဒီးမၤစၢၤဘၣ်ဝဲကျိၤတကျိၤဘၣ်ကိးကျိၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီး ပှၤလၢအဘၣ်ဆူးဘၣ်ဆါသ့ၣ်တဖၣ်မ့ၢ်ဂ့ၤ, ပှၤလၢအဘၣ်ကီဘၣ်ခဲ လၢတၢ်ဆူးတၢ်ဆါအကလုာ်ကလုာ်အဃိသ့ၣ်တဖၣ်လီၤ. တနီၤနီၤဒုးကအိၣ်လၢတၢ်ဆါဟံၣ်, တနီၤနီၤဒုးကအိၣ်လၢဟံၣ်လၢဃီ, တနီၤနီၤဒုးကအိၣ်လၢတၢ်လီၢ်တၢ်ကျဲလၢပတထံၣ် ပတသ့ၣ်ညါအိၣ်ဝဲလီၤ. ကစၢ်ဧၢ, နကဆိၣ်ဂ့ၤဘၣ်အီၤ, ပၢအီၤဆှၢအီၤလၢအတၢ်အိၣ်မူပူၤ, တၢ်ဆူးတၢ်ဆါလၢဒိးန့ၢ်ခီၣ်န့ၢ်ဝဲတဂၤလၢ်လၢ်န့ၣ် ကဘျုးက့ၤဘျါက့ၤဝဲ, ပှဲၤဒီးယွၤအလၤကပီၤ, ပှဲၤဒီးတၢ်စံးထီၣ်ပတြၢၤမၤလၤက့ၤပှၤကစၢ်သးဘိယွၤလၢအတၢ်အိၣ်မူတဂၤဒီး ကိးဒံနီၢ်ဂၤဒဲးန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တဟါညါအံၤဒ်ပသရၣ်ဒိၣ်ပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအိၣ်ဝဲဒၣ်အါမးလီၤ. ဘၣ်ဆၣ်န့ၣ် ပတူၢ်တန့ၢ်ခဲလၢာ်ဘၣ်. တဘျီဃီလၢပတူၢ်တန့ၢ်ဘၣ်, ပကွဲးနီၣ်ဒီးတချုးလၢၤဘၣ်. အဃိသတးဒ် တၢ်အိၣ်ဖှိၣ်အတၢ်တိာ်မုၢ်န့ၢ်သးလီ လၢကမၤဝဲသ့ၣ် ပကစၢ်နထံၣ်ထီၣ်နသ့ၣ်ညါခဲလၢာ်လီၤ. သရၣ်လၢကဟဲအိၣ်ဃိဖိဘျီဒီးယွၤကလုၢ်ကထါ လၢကဟဲအိၣ်တနွံမ့ၢ်ဂ့ၤ, ဒီးလၢသရၣ်လၢသုအိၣ်ဖှိၣ်ပအိၣ်ဒီးမ့ၢ်တၢ်ပျၢ်ကၠိလၢ ပီၣ်ဆီထံးလၢသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဖံးတၢ်မၤလၢအဂၤသ့ၣ်တဖၣ်လၢသရၣ်ဒိၣ်သ့ၣ်တဖၣ်ပာ်ဖျါထီၣ်ဝဲ, ကပှဲၤဒီးတၢ်အိၣ်ဖှိၣ်တၢ်ဖံးတၢ်မၤတၢ်ဆၢဂ့ၤဆၢဝါလၢလၢပှဲၤပှဲၤ, ကမူဒီးမၤလၤကပီၤဘၣ်ဒ်ကစၢ်သးဘိယွၤလၢအတၢ်အိၣ်မူပူၤခဲလၢာ်န့ၣ်, ကစၢ်ဧၢ, ပၢဆှၢဒီးမၤစၢၤဘၣ်န့ၣ်တက့ၢ်. တနီၤနီၤန့ၣ် ကအိၣ်ဝဲလၢထံဂၤကီၢ်ဂၤ, လၢတၢ်ကီတၢ်ခဲအကျါ, လၢတၢ်ဖံးသကိးမၤသကိးမ့ၢ်ဂ့ၤ, ပသ့ၣ်နီၣ်ဘၣ်လၢတၢ်ထုကဖၣ် လၢတၢ်ဘၣ်ကီဘၣ်ခဲတၢ်ဘၣ်မူဘၣ်ဘါအါသ့ၣ်တဖၣ်ဝဲခဲလၢာ်အဃိသတးဒီး, ကစၢ်သးဘိယွၤဧၢ, နကသူၣ်ဒၢဝးတရံးန့ၢ်ဘၣ်တၢ်လၢအကီအခဲ, တၢ်လၢလဲၤခီဂာ်ဘၣ်ဝဲသ့ၣ်တဖၣ်န့ၣ် ကပူၤဖျဲးဝဲ ကပူၤဖျဲးဝဲဂ့ၤဂ့ၤဘၣ်ဘၣ်, ကပှဲၤဒီးတၢ်မုာ်မုာ်နၢ တၢ်သူၣ်ဆၢသးဆၢလၢတၢ်သူၣ်သးတဖၣ်ဃီန့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ ပသ့ၣ်နီၣ်ဒီးပှၤလၢနံၣ်အိၣ်ဖျဲၣ်ဆၢ လၢလါတဘ့ၣ်အံၤအပူၤစ့ၢ်ကီး, ကအိၣ်စ့ၢ်ကီးဒီးဖိဒံဖိသၣ်, ကအိၣ်စ့ၢ်ကီးဒီးသူၣ်က့သးပှၢ် တဂၤဒီးကိးဒံနီၢ်ဂၤဒဲးန့ၣ်, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အီၤ, န့ၢ်က့ၤအီၤတၢ်သူၣ်ဖှံသးညီ လၢနံၣ်အိၣ်ဖျဲၣ်ဆၢလၢလါတလါဝဲအံၤန့ၣ် ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ပူၤဒုၣ်ပူၤဒါ မၤန့ၢ်အီၣ်ကဲကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိးလီၤ ပသ့ၣ်နီၣ်ထီၣ်ဘၣ်စ့ၢ်ကီးတၢ်အိၣ်ဖှိၣ်ဖိလံၤကိးဒံနီၢ်ဂၤဒဲး လ လၢတကးဒီးလီၤသနၢၣ်ဒၣ်ဝဲ, နကဆိၣ်ဂ့ၤအီၤလၢအတၢ်အိၣ်မူ ပတၢ်ဖံးအီၣ်မၤအီၣ် တၢ်လုၢ်အီၣ်နီၢ်ခိသးသမူတဂၤဒီးကိးဒံနီၢ်ဂၤဒဲး ကဘၣ်ဘျုးဘၣ်ဖှိၣ် ကဒိၣ်ထီၣ်ထီထီၣ်လၢခါဆူညါ မူဒီးမၤလၤကပီၤဘၣ်ဒံးကစၢ်သးဘိယွၤလၢ အတၢ်အိၣ်မူတဂၤဒီးကိးဒံနီၢ်ဂၤဒဲးန့ၣ် ဆိၣ်ဂ့ၤဘၣ်စ့ၢ်ကီး ပတၢ်အိၣ်ဖှိၣ်ဖိတဖုဘၣ်တဖု တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ကတီၢ်နၣ်ရံၣ်ပဃ့ဒီးလၢကစၢ်သးဘိယွၤအိၣ် လၢပတၢ်မိၣ်န့ၢ်သးလီပတၢ်လိၣ်သ့ၣ်တဖၣ်အံၤ ပတၢ်တလၢတပှဲၤဘၣ်. ဘၣ်ဆၣ်ကစၢ်ဧၢ, နထံၣ်ဒီးနသ့ၣ်ညါန့ၣ်ခဲလၢာ်လီၤ. တၢ်ကစီၣ်လၢပသရၣ်ဒိၣ်ပာ်ဖျါလၢသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤမၤလၢပှဲၤန့ၢ်ဘၣ်အီၤ တခါဘၣ်တခါ ပှဲၤဒီးကစၢ်သးဘိယွၤအလၤကပီၤအိၣ်ဖျါထီၣ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်ပှၤလၢအဘၣ်ကီဘၣ်ခဲဘၣ်ဃ့ၢ်မှံဟးဖျိး ဘၣ်ပာ်ဝဲဒ်တၢ်လီၢ်တၢ်ကျဲဒူသဝီဟံၣ်ဃီသ့ၣ်တဖၣ်အံၤန့ၣ် မ့ၢ်တၢ်လၢတၢ်သူၣ်ဘၣ်အုး တၢ်သူၣ်အုးသးအုး, တနီၤနီၤဒုးကအိၣ်လၢတၢ်သူၣ်ဘၣ်ဒိသးဘၣ်ဒိ, တနီၤနီၤဒုးကအိၣ်လၢတၢ်သူၣ်ဟးဂီၤသးဟးဂီၤလီၤ. ကစၢ်ဧၢ, နမ့ၢ်သ့တၢ်လၢာ်ကစၢ်လီၤ. နကဟ့ၣ်ဂံၢ်ဘါက့ၤအီၤ, နကထုးစုနဲၣ်ကျဲဟ့ၣ်အီၤလၢ တၢ်သ့ၣ်ညါနၢ်ပၢၢ်လၢကစၢ်သးဘိယွၤအကလုၢ်ကထါ, ဒီးလၢအတၢ်အိၣ်မူန့ၣ် ကစၢ်သးဘိတဂၤဒီးလၢအတၢ်လိၣ်န့ၣ် ကစၢ်သးဘိယွၤကမၤလၢပှဲၤန့ၢ်ဘၣ်အီၤ လၢလၢပှဲၤပှဲၤလၢအတၢ်အိၣ်မူကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဟးဒီးနၣ်ရံၣ်ပသ့ၣ်နီၣ်ထီၣ်ဘၣ်စ့ၢ်ကီး လၢပတၢ်အိၣ်ဖှိၣ်ဖိပူၤ အိၣ်စ့ၢ်ကီးဝဲဒၣ်ဒီးပှၤလၢ ဖိဒံဖိသၣ်သ့ၣ်တဖၣ် လၢကဘၣ်ဖံးတၢ်ဒိးစဲးလၢလါ ကဆၢကတီၢ်ဝဲဘူးထီၣ်လံအဃိသတးဒီး ပလိၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါလၢလၢပှဲၤပှဲၤ လၢဖိဒံဖိသၣ်သ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ ကဒိးစဲးဘၣ်ဝဲပဂ့ၤဂ့ၤဘၣ်ဘၣ် ကပူၤဖျဲးဒီးမုၣ်ကီၤလံၢ်အဒုၣ်အဒါသီၣ်တၢ်တြီမၤတံာ်တာ် အကလုာ်ကလုာ်န့ၣ် ကစၢ်သးဘိ နကဆိၣ်ဂ့ၤဘၣ်ဖိဒံဖိသၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢအတၢ်အိၣ်မူကသ့အဂီၢ်န့ၣ် ပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ခါဆူညါဖိသ့ၣ်တဖၣ်အံၤ ကမ့ၢ်ဖိလၢဒိၣ်ထီၣ်လၢယွၤလၤကပီၤ လၢတၢ်အိၣ်ဖှိၣ်တၢ်ဖံးတၢ်မၤတၢ်အိၣ်ဖှိၣ်စုဒုၣ်စုတီၤန့ၣ် ပမုၢ်လၢ်ဆၢဂ့ၤအီၤတဂၤတဂၤဒီးကိးဒံနီၢ်ဂၤဒဲး လၢဟးဒီးနၣ်ရံၣ်စ့ၢ်ကီးန့ၣ်လီၤ. ကစၢ်ဧၢ, လၢပတၢ်ဃ့လၢကတီၢ်နၣ်ရံၣ်သ့ၣ်တဖၣ်အံၤန့ၣ် ပတလၢတပှဲၤဘၣ်, ပဃ့ထီၣ်တၢ်ပတလၢစ့ၢ်ကီးဘၣ်. ကစၢ်နထံၣ်ဒီးနသ့ၣ်ညါန့ၣ်ခဲလၢာ်လီၤ. ပတၢ်လိၣ်လၢပဃ့လၢခဲအံၤဒီး ပတၢ်ဃ့သ့ၣ်တဖၣ်မ့ၢ်ဒီးလၢပတဃ့ဘၣ်, လၢပတၢ်လိၣ်သ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကမၤလၢပှဲၤန့ၢ်ပှၤ, ခီဖျိလၢဖိခွါကစၢ်ယ့ၣ်ၡူးခရံာ်အမံၤအဃိ ပဃ့နၤဒီး ပစံးဘျုးနၤလၢပသးဒီဖျၢၣ်ညါလီၤ. တၢ်အဲၣ်ပပၢ်ကစၢ်သးဘိယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ကလီၤဘၣ်လၢတဟါညါအံၤကစၢ်ဖိမုၣ်ဖိခွါလၢကွၢ်တရံးက့ၤ ဒီတနွံလၢကစၢ်ယွၤဆှၢပှၤတုၤလၢနွံဖးဖီဒီးအိၣ်ဒီးတၢ်စံးဘျုး, ဒီးတၢ်ဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲးအလိၤ, လၢပသိးပကျါပထံၣ်ဘၣ်သူၣ်က့သးပှၢ်တနီၤ လၢအိၣ်ဒီးတၢ်ဂံၢ်စၢ်ဘါစၢ်ဒံးညါတဘိလၢပလိၣ်ဆါကစၢ်ကမၤဘျါက့ၤလၢခရံာ်အမံၤ, ဃုာ်ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်လၢအိၣ်လၢသးပှၢ်တီၢ်ဒံးဖံဘဲ ယွၤကဆိၣ်ဂ့ၤဘၣ်စ့ၢ်ကီးတဟါညါအံၤ ကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤ လၢကစၢ်အကလုၢ်ကထါသရၣ်မုၣ်, ဃုာ်ဒီးပတံၤသရၣ်ဖိကဲလၢဘါထုကဖၣ် ဃုာ်ဒီးပသရၣ်မုၣ်လၢပလီၢ်ဆ့ၣ်နီၤဒီး ကစၢ်ဖိမုၣ်ဖိခွါလၢမၤသကိးတၢ်လၢတၢ်သူၣ်ဝံၣ်သးဆၢ ဒီးပှၤလၢမၤသကိးလၢ media ထံကီၢ်အါဒဲးအလိၤ, ယွၤကဆိၣ်ဂ့ၤဘၣ်ပတံၤပီလၢချုးန့ၢ်နံၤအိၣ်ဖျဲၣ်ဆၢက့ၤ 77 ဂီၤဃုာ်ဒီးဟံၣ်ဖိဃီဖိ ဒီးပဝဲၢ်ခွါကိးအီၤကီၢ် လၢတၢ်တ့တၢ်ဖျီပှဲၤဒီး 18 နံၣ်, ဃုာ်ဒီးတနံၤအံၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံး, တၢ်သိၣ်တၢ်သီတၢ်မၤပျံၤမၤဖုးန့ဆၢၣ်တၢ်ဆီၣ်သနံး, ဒီးပဖိပလံၤသ့ၣ်တဖၣ်လၢအိၣ်လၢကစၢၢ်ခံကလိလိၤလၢထံဆၢကီၢ်ဆၢသ့ၣ်တဖၣ် လၢတၢ်ဘၣ်ယိၣ်လီၤပျံၤအကလုာ်ကလုာ်, ယွၤကဒီတဒၢကဆိၣ်ဂ့ၤက့ၤအီၤ, ကစၢ်ကဆိၣ်ဂ့ၤဘၣ်တနံၤအံၤပှၤလၢနုာ်လီၤတၢ်ထုကဖၣ်သးထွဲကိးဂၤဒဲးအလိၤ, ဒီးလီၤလီၤဆီဆီတနွံညါအံၤ ဒ်မ့ၢ်ကျဲးစၢးကရၢမုၢ်နံၤအသိး သရၣ်သရၣ်မုၣ်သ့ၣ်တဖၣ်လၢကဟဲ, ဃုာ်ဒီးယွၤအပှၤမုၣ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးလၢသရိာ်စိမိပူၤ, Zoom meeting ပူၤ, Facebook live stream, YouTube ကိးဒံနီၢ်ဂၤဒဲး, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဒဲး တုၤတတီၤန့ၣ်တက့ၢ်.